ဟါနၤလၢအဂ့ၤ ပှၤဟဲဒိကနၣ်တၢ်ဖီခိၣ်ဒံးနီၢ်ဒဲးနီၤ. ဒီးယဟဲတဘျီညါဒီး ကဟဲတဲန့ၢ်ပှၤဝဲဒၣ် စံးဝဲဒၣ်သၢတၢ်လီၤပျံၤနီၤ. တၢ်လီၤပျံၤတယုၢ်ဒီး အကဲဝဲဒၣ်ချၢၣ်ဝံချၢၣ်နါကစၢ်နီၤ အခိၣ်တီန့ၣ်. ဒီးမ့ၢ်အလီၤပျံၤဧါတလီၤပျံၤဧါဒီး သ့ၣ်ညါလီၤတံၢ်ဘၣ်နီၤ. ဒီးဒိးသန့ၤထီၣ်အသးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်အိၣ်လီၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး တချုးလၢယကလဲၤလၢယတၢ်လၢပျၢၤဒံးဘၣ်န့ၣ်နီၤ, ပှၤကညီလၢဟဲဒိကနၣ်ဝဲဒၣ်အံၤတၢ်လၢပျၢၤအသီမုၢ်သ့ၣ်တဖၣ်န့ၣ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါဘၣ်လၢ subscribe တဂ့ၤ. ဒီးတကးဒံးဘၣ်န့ၣ်နီၤ, ယစံးဘျုးဘၣ်ဝဲဒၣ်ပှၤကိးဒံနီၢ်ဒဲးလၢဟဲဒိကနၣ်ဝဲဒၣ်အံၤတၢ်လၢပျၢၤန့ၣ်လီၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး တတဲအါတံၢ်စှၤလၢၤဘၣ်နီၤ, ကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်တဲဝဲဒၣ်တဘျီနီၤ, လၢပျၢၤန့ၣ် သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ် အပူၤန့ၣ်အိၣ်ဝဲဒၣ်ဒီးပှၤပိာ်မုၣ်တဂၤနီၤ. ပှၤပိာ်မုၣ်တဂၤဒီး ပှၤဒူပိာ်မုၣ်ဒီးလီၤအဲၣ်လီၤကွံနီၤ. တၢ်တဲဝဲဒၣ် တၢ်ပိာ်မုၣ်တဂၤန့ၣ်နီၤ, အဝဲဒၣ်အိၣ်ဝဲဖဲဒူသဝီအပူၤန့ၣ် ပှၤဟံၣ်ခိၣ်သ့ၣ်တဖၣ်န့ၣ် ကအိၣ်မးဖဲအဖျၢၣ် 10, 10 ဘျဲၣ်လီၤနီၤ. ဘၣ်ဒီးအါတက့ၢ်ပှၤဒူဖိသဝီဖိသ့ၣ်တဖၣ်ဒီး လုၢ်အီၣ်သးသမူလၢ တၢ်ဖဲခုးဖဲသံၣ်တနီၤနီၤ. ဒီးဘၣ်တနီၤဒီး လုၢ်အီၣ်ဝဲဒၣ်သးသမူလၢဒ်သိးတၢ်ထူစံာ်လိာ်ပှဲၤနီၤ. ဒီးတၢ်တဲဝဲဒၣ်နီၤ, တၢ်ပိာ်မုၣ်တဂၤဒီးအဝဲဒၣ်န့ၣ်နီၤ, အဝဲဒၣ်ဒီး လုၢ်အီၣ်ဝဲဒၣ်သးသမူဘၣ်ဃးဒၣ်လၢပှၤထါငါအီၣ်ဝဲဒၣ်ထံကူဆ့ကၤ ပှၤကညီကူကၤဝံၤဒီး အဝဲဒၣ်န့ၣ် ထါဝဲဒၣ်ဆ့ကၤမ့ၢ်န့ၢ်ဝံၤဒီး ဒ်သိးအဝဲဒၣ်န့ၣ် ဆါဝဲဘၣ်ဒီး အဝဲပှ့ၤအီၣ်ဝဲဒၣ်ဟုဘ့ၣ်ဟုသးနီၤ. ဒီးတၢ်တဲဝဲဒၣ်နီၤ, တၢ်ပိာ်မုၣ်တဂၤန့ၣ် တၢ်ကိးဝဲဒၣ်အမံၤလၢ နီၢ်ဝါနီၤ. နီၢ်ဝါတဂၤန့ၣ်ဒီး အဝဲဒၣ်အိၣ်ဝဲဒၣ်လၢ ဒူသဝီပူၤန့ၣ် ခုဖံးခုမၤတံၢ်ဒီး အဝဲဒၣ်န့ၣ် အါတက့ၢ်အဝဲထါတၢ် ထါန့ၢ်ဝဲဒၣ် ပှၤကူပှၤကၤဝံၤဒီး ဘၣ်ဘျီဘျီ ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဖျီသးမး, မ့ၢ်ဖျီသးဝံၤ ဒ်သိးအမ့ၢ်အဲၣ်ဒိးလိၣ်ဘၣ်ဒၣ်ဆ့ကၤကညီလၢဒ်သိးဖဲးစ့ လၢအယီၢ်ဒ်သိးသိးယါန့ၣ်မး, ဘၣ်ဒီးပှၤဟဲဝဲဒၣ်လၢနီၢ်ဝါအအိၣ်ဝံၤဒီး ပှၤတဲဒၣ်, ဝ့ၢ်နီၢ်နီၢ်ဝါ, ဒီးအီၣ်ထါန့ၢ်ဝဲန့ၣ်ဆ့ကၤ တစိၢ်သနီၤ, ဆ့ကၤလၢဒ်သိးဘၣ်ဃးဝဲဒၣ်ဒီးပှၤဖျီသးမး. ဖဲန့ၣ်ဝံၤန့ၣ်နီၤ နီၢ်ဝါဒီးအဝဲဒၣ်ထါတၢ်န့ၣ်ချ့ယဲနီၤ, တကးဒံးဘၣ်န့ၣ် အဝဲဒၣ်ထါဝဲဒၣ်တၢ်န့ၣ်ဒ်သိးစုလီၢ်ခီၣ်ခိၣ်သ့ၣ်တဖၣ်န့ၣ်ဂ့ၤတံၢ်လီၤနီၤ. ဘၣ်တၢ်တဲဒၣ်နီၢ်ဝါတဂၤန့ၣ်နီၤ အဝဲထါန့ၢ်ဝဲဒၣ်ပှၤဒူဖိသဝီဖိအတၢ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်မ့ၢ်ဟ့ၣ်အီၤစ့ဝံၤဒီး အဝဲဒၣ်န့ၣ် လဲၤပှ့ၤအီၣ်ဝဲဒၣ် ဟုဘ့ၣ်ဟုသးသ့ၣ်ဧါ ဘၣ်ဒီးဒ်သိးတၢ်အီၣ်တၢ်အီလၢဘၣ်ဃးဒီးဟံၣ်ပူၤဃီပူၤသ့ၣ်တဖၣ်န့ၣ်မး, အဝဲမၤဝဲဒ်န့ၣ်ထီဘိလီၤနီၤ. တၢ်တဲဝဲဒၣ်လၢနီၢ်ဝါတဂၤန့ၣ် အဝဲဒၣ်မၤဝဲဒ်န့ၣ် အသီအသီဝံၤလၢခံနီၤ, အဝဲဒၣ် နီၢ်ဝါတဂၤန့ၣ် အဝဲတၢ်တနံၤန့ၣ်နီၤ အဝဲပာ်လီၤဝဲဒၣ်သး, ခဲဂီၤဒုး သးဆိကမိၣ်ဒုး သးကဘၣ်လဲၤဃုဘဲးအီၣ်ဝဲဒၣ်, သးကဘၣ်လဲၤဃုဒဲးအီၣ်ဝဲဒၣ် တၢ်ဒိးတၢ်လၣ်ယၤသ့နီၤ. ဘၣ်ဒီးနီၢ်ဝါန့ၣ် အသကိးမုၣ်န့ၣ် အိၣ်မးဖဲန့ၣ်တဂၤခံဂၤယံနီၤ. ဘၣ်ဆၣ်နာ်က့ဒီး လၢတၢ်လၢပျၢၤတယုၢ်အပူၤဒီး အသကိးမုၣ်ဒီး ပှၤတကွဲးဖျါဝဲအမံၤဘၣ်နီၤ. အဃိန့ၣ်ဒီး ယထုးထီၣ်န့ၢ်ဝဲဒၣ်အမံၤတဘၣ်ဘၣ်. အဃိဒီး ဒ်လဲၣ်ဒ်လဲၣ်ဒီး ပတဲလၢအသကိးမုၣ်ယၤန့ၣ်ဝံၤဧါနီၤ. မ့ၢ်န့ၣ် တၢ်တဲဝဲဒၣ်နီၢ်ဝါတဂၤန့ၣ် ဟါလီၤခီဝံၤဒီး အဝဲဒၣ် ဘၣ်ဖဲ 4 နၣ်ရံၣ် 5 နၣ်ရံၣ်ဖဲန့ၣ် တၢ်တခံးကဲဒိၣ်ဒိၣ်ဒံးဘၣ်မး, ဝဲဒၣ်အဝဲလဲၤဝဲဒၣ်လၢအသကိးမုၣ်ဟံၣ်ဝံၤဒီး အဟံၣ်န့ၣ်ဘူးလိာ်သးလီၤနီၤ. အဝဲဟံၣ်အိၣ်ဖဲန့ၣ်ဝံၤဒီး အသကိးမုၣ်သ့ၣ်ဟံၣ်အိၣ်ဖဲန့ၣ်နီၤ. နီၢ်ဝါတဂၤန့ၣ်ဒီး အဝဲဒၣ်အိၣ်ဝဲတဂၤလီၤနီၤ. အမိၢ်အပၢ်ဒီးသံသဒၣ်အီၤလၢအနီၢ်ဆံးခါန့ၣ်, အဃိဒီးအဝဲအိၣ်ဝဲဒၣ်ဖိၣ်ဃဲတဂၤလီၤနီၤ. ဘၣ်ဒီးဘၣ်တနံၤ ဘၣ်တဟါန့ၣ်မး မ့ၢ်ဘၣ်တနံၤဘၣ်, ဘၣ်တဟါန့ၣ် အဝဲဒၣ်လဲၤဝဲဒၣ်လၢသကိးမုၣ်အအိၣ်ဝံၤ လဲၤတဲဝဲဒၣ်, လဲၤကိးဝဲဒၣ်, ဝ့ၢ်ခွါမုၣ်, ဝ့ၢ်ခွါမုၣ် နအိၣ်ဧါ. ဖဲန့ၣ်ဝံၤဒီးအသကိးမုၣ်တဲအီၤ, အိၣ်မၢဝါ, ဟဲထီၣ်လၢဟံၣ်ပူၤသ့. ဖဲန့ၣ်ဝံၤန့ၣ်နီၤ အဝဲဒၣ်လဲၤထီၣ်ဝဲဒၣ်လၢဟံၣ်ပူၤနီၤ. အဝဲဒၣ်န့ၣ်လဲၤထီၣ်ဝဲဒၣ်လၢဟံၣ်ပူၤဝံၤဒီး အဝဲတဲဒၣ် ဝ့ၢ်ခွါမုၣ်, ခဲမုၢ်ဆ့ၣ်ပလဲၤဃုဒဲးအီၣ်ဝဲဒၣ်တၢ်ဒိးတၢ်လၣ်သ့ၣ်ဧါနီၤ. ဒီး ခဲမုၢ်ဆ့ၣ်သ့ၣ်ဒ်သိးလၢ ပှၤကမၢဝဲဒၣ်သးထါန့ၢ်အီၤလၢသ့ၣ် တအိၣ်နီတဂၤလၢၤဘၣ်န့ၣ်ဧါ. အဃိဒီးသးချုးလီၤနီၤ. အဃိဒီးပလဲၤဟးဃုအီၣ်လိာ်ကွဲဒီးတၢ်လၢပှၢ်ကျါယါနီၤ. ဘၣ်ဒီးအသကိးမုၣ်တဂၤန့ၣ်တဲအီၤ, ဒီးနမ့ၢ်အဲၣ်ဒိးလဲၤဒီးလဲၤယါနီၤ. ဖဲန့ၣ်ဝံၤဒီး အဝဲတဲဒၣ် ဒီးမ့ၢ်ကဲ ကန့ၣ်ဒီး ခဲဂီၤဒီးသးကဟဲပိာ်ကၠိနၤ. အဝဲတဲဝဲဒၣ်သကိးမုၣ်န့ၣ်ဝံၤ သကိးမုၣ်တဲ, အၢဝါ, ခဲဂီၤဒီးနမ့ၢ်ဟဲပိာ်ကၠိသး. ဘၣ်ဒီး နီၢ်ဝါန့ၣ် အဝဲဒၣ်အိၣ်သကိးဝဲဒၣ်ဒီးသကိးမုၣ်တတီၤဖိဝံၤဒီး အီထံအီနိဝံၤဝံၤဒီး အဝဲဒၣ်ဟဲက့ၤလၢဟံၣ်နီၤ. ဟဲက့ၤလၢဟံၣ်ဝံၤန့ၣ် အဝဲကတီၤထီၣ်ဝဲဒၣ်ဒီးအဃးဖိတဖျၢၣ်အံၤနီၤ. အဃးဖိဂီၢ်တဖျၢၣ် လၢအမိၢ်ပၢ်ပာ်တ့ၢ်န့ၢ်အီၤန့ၣ် အဝဲမၤန့ၢ်ကီးဝဲဒၣ်ဃးဖိတဖျၢၣ်ဝံၤဒီး လၢဃးဖိအပူၤန့ၣ် ပဒုးကီးဝဲဒၣ်ဒီးဃဲးတဘ့ၣ်ဝံၤဘၣ်န့ၣ်နီၤ ဟါလီၤခီဝံၤဒီး အဝဲဒၣ် အီလုၢ်ထံအီလုၢ်နိဘၣ်ဒီး အီၣ်မ့ၤအီထံဝံၤဝံၤဒီး နီၢ်ဝါတဂၤန့ၣ် အဝဲဒၣ် မုၢ်နၤယိာ်ဝံၤဒီး အဝဲက့ၤမံဝဲဒၣ်လၢဟံၣ်ပူၤနီၤ. က့ၤမံဝဲဒၣ်လၢဟံၣ်ပူၤဝံၤဒီး အဝဲဒၣ်န့ၣ်မံနီၤ. မံ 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 ပတဲလၢအချ့အီၤဒီး ဒ်သိးမုၢ်ဝါထီၣ်လံနီၤ. မုၢ်ဝါထီၣ်ဆီအိၣ်တၢတဝီဘၣ်ဒီး ပှၤ နီၢ်ဝါတဂၤန့ၣ် ဂဲၤဆၢထၢၣ်လံ. ဂဲၤဆၢထၢၣ်ဖီတဲအီၤဒၣ်ခုမးနီၤ. ဘၣ်ဒီးပှၤဒူဖိသဝီဖိလၢဟံၣ်ခိၣ်ဃၢၤသ့ၣ်တဖၣ်န့ၣ် ဂဲၤဆၢထၢၣ်ဖီတဲအီၤတၢ်သ့ၣ်အိၣ်မး. ဘၣ်တနီၤနီၤထံၣ်ဘၣ်လဲၤလၢခုးလဲၤလၢသ့ၣ်ဝံၤဒီး ဂဲၤဆၢထၢၣ်ဖီတၢ်ဂီၤမးနီၤ. ပှၤလၢညါယါ ဘၣ်ဒီးအဝဲဒၣ်ဂဲၤဆၢထၢၣ်ဖီတၢ်ဝံၤဘၣ်ဒီး ဖီတၢ်မံ အိၣ်ကန့ၣ်တတီၤခံတီၤဝံၤဒီးဒ်သိး မုၢ်ဝါထီၣ်ယံာ်လံနီၤ, အဝဲအီၣ်မ့ၤအီထံဝံၤဒီး ဘိၣ်ထီၣ်ဝဲဒၣ်ဒီးမ့ၤဘိၣ်တဘိၣ်, ဝံၤဘျီဒီးအဝဲဒၣ် မုၢ်ဝါထီၣ်ဘျီဒီး အဝဲစံၣ်လီၤလၢကီးလီၤဒ့ဝံၤဒီး အဝဲလဲၤဝဲဒၣ်လၢအသကိးမုၣ်အဟံၣ်နီၤ, လဲၤဝဲဒၣ်လၢအသကိးမုၣ်ဟံၣ်ဝံၤ လဲၤတဲ လဲၤကိးဝဲဒၣ်, ဝ့ၢ်ခွါမုၣ် န ready လံဧါ, ဒ်သိးနအိၣ်ကတဲာ်ကတီၤသးလံဧါနီၤ, အဝဲကိးဝဲဒၣ်ခွါမုၣ်ယဲန့ၣ်ဝံၤ ခွါမုၣ်တဲ, အၢဒီးအဝဲအိၣ်ခိးကၠိနီၤ, ဖဲန့ၣ်ဝံၤဒီး အဝဲဒၣ် အသကိးမုၣ်တဲဒၣ် တၢ်သးပ့ၤနီၣ်ဝဲဒၣ်သးဃဲးတစဲး, ဘျီဒီးအဝဲကဟံးဝဲဒၣ်ဃဲးဝံၤဘျီဒီး အီၤဒီးအသကိးမုၣ်န့ၣ် ကတဲာ်ကတီၤထီၣ်အသးဝံၤဘျီဒီး အဝဲဒၣ်လဲၤဝဲဒၣ်လၢပှၢ်ကျါနီၤ, လဲၤလဲၤလဲၤ အဝဲသ့ၣ်န့ၣ် လဲၤဝဲဒၣ်လၢပှၢ်ကျါဒ်သိး ဟးဃုအီၣ်ဝဲဒၣ်ဘီၣ်သ့ၣ် ဟးဃုအီၣ်ဒၣ်တၢ်ဒိးတၢ်လၣ်သ့ၣ်ဘၣ်မး, ဘျီဒီးအဝဲလဲၤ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 ဝံၤပှၢ် လဲၤလဲၤတၢ်ဘၣ်အမုာ်ဘၣ်နီၤ, မူခိၣ်စူၤပၠးဖဲန့ၣ် ပြဲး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 , ဝံၤအဝဲသ့ၣ်န့ၣ် န့ၢ်အီၣ်ဘၣ်ကသူ ဒီဒူၣ်ဒီထၢအံၤနီၤ, ဝံၤဒီးအဝဲသ့ၣ်န့ၣ်နီၤ တဲဝဲဒၣ်, ပှၢ်မုၢ်ဟါလံ ပကဘၣ်က့ၤလၢသ့နီၤ, ဘျီဒီးအဝဲသ့ၣ်ဒီသကိးခံဂၤန့ၣ် ဟဲက့ၤနီၤ, အဝဲဟဲက့ၤန့ၣ် လၢအဃးပူၤဒုးပှဲၤနီၤ, ဃးပူၤဒုးအိၣ်ဒီး နီၣ်တၢၢ်ဒိးသ့ၣ်ဧါ သွ့ဘိသ့ၣ်ဧါ ဒ်သိးဘီၣ်သ့ၣ်ဧါဒုးအိၣ်ပှဲၤအကုလီၤနီၤ, ဘျီအဝဲဟဲက့ၤဝံၤဒီး အဝဲတဲဒၣ်တၢ်ဘျုးနီၤခွါမုၣ်, လဲၤဟးအိၣ်သကိးသးညါနီၤ, နီၢ်ဝါန့ၣ် အဝဲတဲဒၣ်သကိးမုၣ်န့ၣ် ဝံၤသကိးမုၣ်တဲ, အၢ ခွါမုၣ်လဲၤလၢခံနီၤ, သးဘၣ်အီလုၢ်ထံအီလုၢ်နိအံၤ သးလိာ်ဘၣ်ရၣ်ဒီး, အဝဲဒၣ်တဲဒၣ် အၢ မ့မ့ၢ်ကဲန့ၣ်ကဲန့ၣ်နီၤ သးက့ၤပာ်ဆိနီၤ, ဘျီဒီးနီၢ်ဝါန့ၣ် အဝဲဒၣ်က့ၤဝဲဒၣ်လၢအဟံၣ်နီၤ, အဝဲဒၣ်က့ၤဝဲဒၣ်လၢအဟံၣ်ဘျီဒီး အဝဲ အီလုၢ်ထံအီလုၢ်နိဝံၤဘျီဒီး အဝဲဒၣ်န့ၣ်နီၤ, အဝဲ ကတဲာ်ကတီၤထီၣ်ဝဲဒၣ်သးအံၤနီၤ, ကတဲာ်ကတီၤထီၣ်အသးဘျီဒီး ဒ်သိးလၢကမံလီၤနီၤ, ဘၣ်ဆၣ်နာ်က့ဖဲတချုးလၢအဝဲမံဒံးအခါန့ၣ်နီၤ, အဝဲလဲၤဃုအီၣ်ဝဲဒၣ်ဘီၣ်န့ၢ်ဝံၤဒီး ဒ်သိးပှၤသူၣ်လီၤဝဲဒၣ်ဘီၣ်နီၤ, ပှၤသူၣ်လီၤဝဲဒၣ်ဘီၣ်ဝံၤ ဒ်သိးပှၤကဖီပိာ်အီၣ်ဝဲဒၣ်ဘီၣ်ယဲန့ၣ်သ့နီၤ, ပှၤသူၣ်လီၤဝဲဒၣ်ပြံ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 န့ၣ်, ဘျီဒီး အဝဲသူၣ်လီၤဝဲဒၣ်ဘီၣ်ဝံၤ ဝံၤစူၣ်လီၤဝဲဒၣ်ဒီးထံဝံၤ ပာ်ဒၣ်လၢခဲမုၢ်ဆ့ၣ်ဂီၤခီဘၣ် သးမံဂဲၤဆၢထၢၣ်မး သးကဖီအီၣ်ယဲန့ၣ်မး, ဘျီဒီးအဝဲ ကဲကဲန့ၣ်ဝံၤလၢခံန့ၣ်နီၤ တၢ်တဲဝဲဒၣ်နီၢ်ဝါတဂၤန့ၣ် အဝဲဒၣ် မုၢ်နၤခီဝံၤဝဲမံနီၤ, မံဝံၤဒီးပှၤဒူဖိသဝီဖိလၢဟံၣ်ဖိဃၢၤသ့ၣ်တဖၣ်ဒီး မုၢ်နၤခီဝံၤမံနီၤ, မံ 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 မံအီၤဒီးမုၢ်ဝါထီၣ်ကဒီးလံနီၤ, မုၢ်ဝါထီၣ်ဘျီဒီးနီၢ်ဝါတဂၤန့ၣ် အဝဲဒၣ် ဂဲၤဆၢထၢၣ်ဖီမ့ၤဖီထံ ဖီမ့ၤဖီထံဒ်အညီနုၢ်အသိးလီၤနီၤ, ဘျီန့ၣ်နီၤ နီၢ်ဝါတဂၤန့ၣ် အဝဲဒၣ် ဖီကပီၤအီၣ်ဝဲဒၣ်ဘီၣ်နီၤ, ဖီကပီၤဝဲဒၣ်ဘီၣ်ဝံၤဒီး အဝဲဒၣ်အီၣ်သကွဲးဒၣ်ဘီၣ်ကပီၤဒီး အီၣ်ဝဲဒၣ်တဂၤလီၤနီၤ, အဝဲဒၣ်အိၣ်တဂၤဘျီဒီး ဘၣ်တနံၤန့ၣ်နီၤ အဝဲဒၣ် ဆ့ၣ်နီၤလၢဟံၣ်ယဲနီၤ, ဆ့ၣ်နီၤလၢဟံၣ်ဝံၤဒီး ကဲဝဲဒၣ် မုၢ်ဂၤအိၣ်တဂၤယဲနီၤ, မုၢ်ဂၤတဂၤန့ၣ် ဟဲလၢအအိၣ်ဘျီဒီး မုၢ်ဂၤန့ၣ်တဲအီၤ, ဝ့ၢ်ဖိဒိၣ်မုၣ်နီၢ်ဝါနအိၣ်ဧါ, ဖဲန့ၣ်ဝံၤအဝဲတဲဒၣ်, ဒီးမုၢ်ဂၤသးအိၣ်မး ဒီးမ့ၢ်ဘၣ်မံၤမံၤအီၤ, ဘျီဒီးအဝဲတဲဝဲဒၣ် မုၢ်ဂၤန့ၣ်တဲအီၤ ဖိဒိၣ်မုၣ်မ့ၢ်ဧါ မုၢ်ဂၤဟဲလၢနအိၣ်န့ၣ် မုၢ်ဂၤကမၢဝဲဒၣ်နထါန့ၢ်ဝဲဒၣ်သးဖိခွါဆံးဂၤတဘ့ၣ်နီၤ, သးဖိခွါတဂၤအံၤ ပှၤဆံးပျိၢ်နီတဘ့ၣ်ဘၣ်, တၢ်ကမၢနထါန့ၢ်အီၤတဘ့ၣ်နီၤ, ဖဲန့ၣ်ဝံၤဒီး နီၢ်ဝါတဲအီၤဒီး သ့လီၤမး မုၢ်ဂၤခဲအံၤသ့ၣ်, တၢ်ဝဲဒၣ်အံၤ သးတဘၣ်မၤနီတမံၤဒီး နမ့ၢ်မၢသးထါန့ၢ်ဒီး သးထါနၤသ့လီၤ, ဖဲန့ၣ်ဝံၤန့ၣ်နီၤ, အဝဲမုၢ်ဂၤဂၤန့ၣ်တဲအီၤဒ်န့ၣ်ဝံၤဘျီဒီး အဝဲဒၣ် မုၢ်ဂၤန့ၣ်က့ၤနီၤ, ဘျီဒီးမုၢ်ဂၤန့ၣ်ဟ့ၣ်လီၤဒီးလုၢ်ယ့ၣ်နီၤ, အဝဲဒၣ် မၤဝဲဒၣ်ထါနီၤ, ထါဝဲဒၣ် ဘုးထီၣ်ဝဲဒၣ်ထါဝံၤဘျီဒီး အဝဲ ထါန့ၣ်ကဲထီၣ်ဘျီဒီး အဝဲထါဝဲနီၤ, ထါထါထါပှၢ်ပှၢ်န့ၣ် တၢ်တဲဝဲဒၣ်လၢနီၢ်ဝါတဂၤန့ၣ် အဝဲထါတၢ်ချ့တံၢ်ဒီး ထါတၢ်တနံၤဃီန့ၣ်ဝံၤလီၤနီၤ, အဝဲထါတၢ်န့ၣ်ဖျဲးယံၤနီၤ, ထါတၢ်သ့ၣ်အမၤဝဲဒၣ်စုလီၢ်ဂ့ၤမး, ဝံၤဝံၤန့ၣ် အဝဲဒၣ် ဟါလီၤခီကယီကယီ အဝဲထါတၢ်ဝံၤဘျီဒီး အဝဲလဲၤဟ့ၣ်ဝဲဒၣ်မုၢ်ဂၤန့ၣ် ဝံၤမုၢ်ဂၤန့ၣ် ဟ့ၣ်လီၤကီစံဖိတစဲးတဘှံးဝံၤဒီး အဝဲဒၣ် ဟဲက့ၤဘျီဒီး စူၤဃာ်ပာ်ခူသူၣ်ဃာ်ဝဲနီၤ, အဝဲပာ်ခူသူၣ်ဃာ်ဝံၤဒီး တၢ်တဲဝဲဒၣ်နီၤ နီၢ်ဝါတဂၤန့ၣ် အဝဲဒၣ်အိၣ်ဝဲဒၣ်လၢသဝီပူၤယံာ်ယံာ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဘၣ်အီၤယံာ်နီၤ, ခီဖျိလၢပှၤမ့ၢ်မၢအီၤန့ၣ် အခုမးနီၤ. ဘၣ်တၢ်တဲဒၣ်နီၤ လၢဒူသဝီပူၤန့ၣ် အိၣ်စ့ၢ်ကီးဝဲဒၣ်ဒီးပှၤပိာ်ခွါတဂၤယံာ်နီၤ. တၢ်ပိာ်ခွါတဂၤန့ၣ်ဒီး အဝဲဒၣ်ကဲဝဲဒၣ်အိၣ်ဝဲဒၣ်လၢဝ့ၢ်ပူၤဘၣ်ဒီး ဟဲက့ၤထီၣ်ဝဲဒၣ်လၢကစၢၢ်ခိၣ်ဝံၤ ဟဲက့ၤဟးအိၣ်ကိးဝဲဒၣ်အမိၢ်အပၢ်နီၤ. ဟဲက့ၤဟးအိၣ်ကိးဝဲဒၣ်အမိၢ်အပၢ်ဝံၤ ပှၤတၢ်တဲဝဲဒၣ် အဝဲဒၣ် တၢ်ပိာ်ခွါတဂၤန့ၣ် အဝဲဒၣ်ထံၣ်လိာ်ဝဲဒၣ်သးဒီးနီၢ်ဝါဝံၤဒီး အဝဲအဲၣ်ခူသူၣ်ဝဲဒၣ်နီၢ်ဝါနီၤ. ကိးမုၢ်နံၤဒဲးန့ၣ် ပှၤအဝဲလဲၤဝဲဒၣ်လၢနီၢ်ဝါဟံၣ်နီၤ, လဲၤအူကလံၤဝဲဒၣ်ဒ်သိးပှၤမုၣ်ကနီၤဖိသၣ်ခွါအူကလံၤအသိးန့ၣ်ဝံၤ အဝဲလဲၤအူကလံၤဝဲဒၣ်ဘှဲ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 ဝံၤဒီး အဝဲဒၣ် မၤဒ်န့ၣ် အသီအသီအသီဝံၤလၢခံဝံၤ တၢ်တဲဝဲဒၣ်နီၤ. အီၤဒီး နီၢ်ဝါန့ၣ် အဝဲဒၣ်ဒ်သိးလၢ အဝဲဒၣ် အဲၣ်ခူသူၣ်ဘၣ်လိာ်သးနီၤ, အဲၣ်ခူသူၣ်ဘၣ်လိာ်သးန့ၣ် နာ်က့ အဝဲဒၣ်တတဲဖျါလိာ်သးဘၣ်နီၤ. ဘၣ်ဆၣ်နာ်က့ အဝဲမၤဒ်န့ၣ် အသီအသီဝံၤဒ်သိးလၢ ပှၤဒူဖိသဝီဖိလၢဟံၣ်ခိၣ်ဃၢၤသ့ၣ်တဖၣ်န့ၣ် ကွၢ်တဘၣ်မ့ၢ်ဘၣ်နီၤ. ဒီးပှၤလၢညါယါန့ၣ် တ့ၢ်ညါတၢ်လီၤနီၤ. မ့ၢ်ဖီၣ်ဘၣ်စုတစဲးမး ဘၣ်ဖျီသးဒ်တ့ၢ် ကၠီၣ်ထံသးဒီး ဘၣ်ဆၣ်နာ်က့ဒ်သိး ပှၤကညီတၢ်ဒုၣ်တၢ်ထုးအသိးမး. ဝံၤဒီးတၢ်တဲဒၣ်နီၢ်ဝါတဂၤန့ၣ်နီၤ အဝဲဒၣ် အိၣ်ဝဲဒၣ် ဒ်သိးအဝဲတၢ်အဲၣ်တီပိာ်ခွါတဂၤန့ၣ် ဟဲဟးအိၣ်ကိးဒီးယုၢ်ဒီးယုၢ်ဝံၤလၢခံနီၤ ဘၣ်တနံၤန့ၣ် နီၢ်ဝါဒီးအဝဲဆ့ၣ်နီၤထါတၢ်နီၤ, ဆ့ၣ်နီၤထါတၢ်ဝံၤဒီး အတၢ်အဲၣ်တီပိာ်ခွါန့ၣ် ဟဲလၢအအိၣ်လံနီၤ. ဟဲလၢအအိၣ်ဝံၤ အတၢ်အဲၣ်တီပိာ်ခွါတဲအီၤကဲနီၤ, အတၢ်အဲၣ်တီတဲအီၤလၢကဲနီၤ, ဝၤဧၢနီၤ, သးဆိကမိၣ်ဒုးခဲဒုး သးဝဲဒၣ်ဒုးသးကဘၣ်က့ၤလီၤကဒါလၢဝ့ၢ်ပူၤလီၤသ့နီၤ, တဲအီၤလၢသးတၢ်ဖံးတၢ်မၤလၢဝ့ၢ်ပူၤသ့ၣ် အိၣ်ဒီဒူၣ်ဒီထၢလီၤန့ၣ်ဧါ, အဃိန့ၣ်ဒုး တၢ်ကက့ၤလီၤဃုကျိၣ်ဃုစ့တစဲးတမှဲၤဘၣ်ဒုး ဒ်သိးသးမ့ၢ်ဟဲက့ၤဘၣ် သးကဟဲက့ၤဖျီသးဒီးနၤနီၤ, အဝဲတဲဒၣ် နီၢ်ဝါယဲန့ၣ်ဘၣ်, နီၢ်ဝါတဲအီၤ ဒီးနမ့ၢ်က့ၤက့ၤယၤနီၤ, လၢခံဘၣ်ဒီး တၢ်တဲဝဲဒၣ်နီၤ, နီၢ်ဝါန့ၣ် အဝဲတဲဒၣ်နီၢ်ဝါယဲအံၤနီၤ, ကဲနီၤ, ဝၤဧၢနီၤ, နကဘၣ်အိၣ်ခိးသးတုၤလၢသးဟဲက့ၤလီၤနီၤ, ဘၣ်ဝါတဲအီၤ သးဝဲဒၣ်သးသးတီဒီးနၤလီၤမး, လၢပကွံာ်ဒီး သးတအဲၣ်ဘၣ်ပှၤညီယဲနီတဂၤဘၣ်နီၤ, ဆိကတၢၢ်ဒုးမ့ၢ်နၤလီၤနီၤ, ဒ်သိးနကဲဝဲဒၣ် သးတၢ်အဲၣ်ဆိလီၤမး, အဃိန့ၣ်ဒုး သးကအိၣ်ခိးနၤနီၤ, ဒီးနကဘၣ်ဟဲက့ၤလၢသးအိၣ်သပှၢ်တၢၢ်အီၤ, ဖဲန့ၣ်ဝံၤန့ၣ်နီၤ အဝဲဒၣ် အတဲဝဲဒၣ်တၢ်အဲၣ်တီယဲန့ၣ်ဝံၤ အတၢ်အဲၣ်တီန့ၣ်နီၤ, မုၢ်ဆ့ၣ်ထီၣ်တဂီၤဝံၤဒီး နီၢ်ဝါန့ၣ် အဝဲဒၣ်ဖဲလၢတၢ်အဲၣ်တီတချုးက့ၤဧါန့ၣ်နီၤ, အဝဲ အခိၣ်ဖၢအထါပာ်ဝဲဒၣ်ခိၣ်ဖၢဖိတဘ့ၣ်ယဲနီၤ, အဝဲဟ့ၣ်လီၤဝဲဒၣ်တၢ်အဲၣ်တီဝဲတဲဒၣ် ကဲနီၤ, နမ့ၢ်သ့ၣ်နီၣ်သးန့ၣ် ကွၢ်လီၤဝဲဒၣ်ခိၣ်ဖၢဖိလၢသးဟ့ၣ်နၤနီၤ, ဘၣ်ဒီးအတၢ်အဲၣ်တီန့ၣ် ဝံထီၣ်ထဲဝံၤဒီးက့ၤကဒါက့ၤဒၣ်လၢဝ့ၢ်ပူၤနီၤ, မ့မ့ၢ်လၢနီၢ်ဝါတဂၤဒီး အဝဲအိၣ်တ့ၢ်နီၤ, အိၣ်တ့ၢ်သ့ၣ် တၢ်သယုၢ်သညိဘၣ်အီၤယဲနီၤ, တၢ်သယုၢ်သညိဘၣ်အီၤ သ့ၣ်နီၣ်ဘၣ်ဒၣ်တၢ်အဲၣ်တီယဲနီၤ, ဘၣ်ဆၣ်ဒီးမၤတဘၣ်ဘၣ်နီၤ, ဘၣ်တၢ်တဲဝဲဒၣ်နီၢ်ဝါတဂၤန့ၣ် အဝဲအိၣ်ဒၣ်လၢဒူသဝီပူၤဖဲန့ၣ် ယံာ်ထီၣ် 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 ယံာ်ထီၣ်ဝံၤဒီး တၢ်တဲဝဲဒၣ်အဝဲဒၣ်ကဲဝဲဒၣ်ပိာ်မုၣ်လီၤနီၤ, ဘၣ်တကးဒံးဘၣ်န့ၣ်နီၤ, အဝဲဒၣ်အိၣ်မးဟံၣ်တဖျၢၣ်တဂၤလီၤနီၤ, ဘၣ်တဘျီတခီၣ်ဒီးအသမုၣ်သကိးဒီးဟဲအိၣ်ကိးအီၤနီၤ, ဘၣ်တဘျီတခီၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် အဝဲဒၣ်အဲၣ်ဘၣ်အီၤဟဲအိၣ်သကိး ဒ်သိးဟဲမၢအီၤသ့ၣ်အိၣ်နီၤ, ဒီးတၢ်တဲဒၣ်လၢနီၢ်ဝါတဂၤန့ၣ် အဝဲဒၣ်ကိးမုၢ်နံၤဒဲးန့ၣ် အဝဲဒၣ် ဆ့ၣ်နီၤထါတၢ်လၢအဟံၣ်မဲာ်ညါကိးမုၢ်နံၤဒဲးနီၤ, ဘၣ်ဒီး ဘၣ်တနံၤန့ၣ်နီၤ နီၢ်ဝါတဂၤန့ၣ် အဝဲဒၣ် အဝဲ ထံၣ်ဝဲဒၣ်လံာ်ပရၢတဘ့ၣ်နီၤ, လံာ်ပရၢ ဘၣ်ပှၤကညီဟဲတဂၤမး ပှၤကညီဟဲလၢအအိၣ်တဂၤဝံၤဒီး ကဲဝဲဒၣ်ပိာ်ခွါဖိလီၤနီၤ, တၢ်ပိာ်ခွါတဂၤန့ၣ် ဟဲကၠီၤန့ၢ်လံာ်ပရၢဝံၤဒီး တၢ်ပိာ်ခွါန့ၣ် ဟဲတုၤလၢအဟံၣ်ခီၣ်ထံးလီၤ, ဟဲကၠီၤဝဲဒၣ် နၤန့ၣ်နကဲဝဲဒၣ်နီၢ်ဝါနီၤ, ဝံၤဒီးအဝဲတဲဒၣ် မ့ၢ်ဒီးသးကဲဝဲဒၣ်နီၢ်ဝါလီၤနီၤ, ပမ့ၢ်တဲတၢ်ဖဲန့ၣ် ပူၤကွံာ်လၢအနံၣ်လံနီၤ, တနံၣ်ပူၤကွံာ်ဝံၤဒီး တၢ်ပိာ်ခွါန့ၣ် ဟဲဆှၢန့ၢ်လံာ်ဝံၤဒီး တၢ်ပိာ်ခွါန့ၣ် ဟဲတဲအီၤလၢ တၢ်ပိာ်ခွါတမ့ၢ်ဃီလၢ တမ့ၢ်တဂၤဃီလၢအတၢ်အဲၣ်တီဂၤန့ၣ်ဘၣ်, အကဲဝဲဒၣ်ပှၤကညီလၢဂၤတဂၤဝံၤဒီး အတၢ်ဟဲဆှၢန့ၢ်လံာ်နီၤ, အတၢ်ဟဲဆှၢန့ၢ်လံာ်ဝံၤ အဝဲတဲဒၣ် အတၢ်ကၠီၤနၤန့ၣ်နကဲနီၢ်ဝါနီၤ, ဘၣ်တဲဒၣ် အၢ အသးကဲဝဲဒၣ်နီၢ်ဝါမး, ဖဲန့ၣ်ဝံၤဒီး အတဲဒၣ်တမ့ၢ်ဘၣ်နီၤ, ပှၤအိၣ်ဝဲဒၣ်လၢဝ့ၢ်ပူၤတဂၤ တၢ်မၢဝဲဒၣ်သးဟဲကၠီၤနၤလံာ်တဘ့ၣ်နီၤ, မ့ၢ်အကဲမတၤလဲၣ်မတၤလဲၣ်ဒီးသးသ့ၣ်ညါဘၣ်, ဖဲန့ၣ်ဝံၤန့ၣ်နီၤ နီၢ်ဝါဒီး အဝဲတဲဒၣ်မ့ၢ်နီၤ တၢ်ဘျုးနီၤ, ဘၣ်ဒီးတၢ်ပိာ်ခွါန့ၣ်က့ၤနီၤ, တၢ်ပိာ်ခွါန့ၣ်က့ၤဝံၤနီၢ်ဝါန့ၣ် အဝဲဖးလီၤဝဲလံာ်တဘ့ၣ်န့ၣ်တဘျီဃီန့ၣ် အ့နီၤ, အသူၣ်ဘၣ်ဒိသးဘၣ်ဒိ အသူၣ်ဘၣ်ဖှီၣ်သးဘၣ်ဖှီၣ်ယါနီၤ, ဘၣ်အဝဲဟီၣ်ပသ့ၣ်မးတဂၤန့ၣ်နီၤ, ဟီၣ်မးဟီၣ် ဟီၣ်မးဟီၣ်ဝံၤဒီး အဝဲတူၢ်ဘၣ်လီၤလၢ သးဝဲဒၣ်အံၤသးအိၣ်မူသ့ၣ်အဘျုးတအိၣ်လၢၤမးနီၤ, အလၢလံာ်တဘ့ၣ်န့ၣ်အပူၤဒီး အကဲဝဲဒၣ်အတၢ်အဲၣ်တီပိာ်ခွါန့ၣ် ကွဲးတဲကျိာ်လၢခဲအံၤန့ၣ်နီၤ, သးလီၤကမၣ်ဒီးပှၤပိာ်မုၣ်လၢအဂၤလံနီၤ, ဒ်သိးလၢသးတအဲၣ်နၤလၢၤဘၣ်ယါန့ၣ်မး, ဘၣ်ဒီးနီၢ်ဝါဒီး အဝဲဆိကမိၣ်အံၤနီၤ, သးအိၣ်ခိးပသ့န့ၣ် အနံၣ်ပူၤကွံာ်လါပူၤကွံာ်ထဲထဲနီၤ, နတတီလၢသးဖီခိၣ်နီတစဲးဘၣ်. ဖဲန့ၣ်ဝံၤနီၢ်ဝါတဂၤန့ၣ် အဝဲသူၣ်ဘၣ်ဒိသးဘၣ်ဒိနီၤ, ဘၣ်ဒီး အဝဲမၤတဘၣ်မၤတဘၣ်ဝံၤဒီး အဝဲအိၣ်သ့ၣ်တအီၣ်မ့ၤတအီထံလၢၤဘၣ်နီၤ, တၢ်တဲဝဲဒၣ်နီၢ်ဝါတဂၤန့ၣ် အဝဲစးထီၣ်ဖဲန့ၣ်ဝံၤဒီး တုၤလၢအတၢ်အဲၣ်တီကွဲးန့ၢ်လံာ် တၢ်ကွဲးတဲကျိာ်ယဲန့ၣ်ဝံၤအီၤန့ၣ် အဝဲဒၣ် တအီၣ်မ့ၤတအီထံ တအီၣ်မ့ၤတအီထံ တမၤတၢ်နီတမံၤလၢၤဘၣ်. ဘၣ်ဒီးပှၤကညီဒူဖိသဝီဖိသ့ၣ်တဖၣ်သ့ၣ် တထံၣ်ဝဲဒၣ်လၢအထါတၢ်လၢၤယဲဘၣ်နီၤ, ဘၣ်ပှၤတနီၤ အသကိးမုၣ်သ့ၣ်တဖၣ်န့ၣ် မ့ၢ်ဟးအိၣ်ကိးသ့ၣ် အဝဲ အသကိးမုၣ်ဆိကမိၣ်ဝဲဒၣ်လၢ နီၢ်ဝါတၢ်မၤတပံၢ်ဘၣ်ယဲန့ၣ်သ့နီၤ, ဘၣ်ဒီးဘၣ်ဘျီဘျီဒီး အသကိးမုၣ်ဟဲကၠီၤဒုးအီၣ်တၢ်အီၣ်တၢ်အီသ့ၣ်အိၣ်နီၤ, ဘၣ်ဒီးတၢ်တဲဝဲဒၣ်နီၤ, ဘၣ်တဟါန့ၣ်နီၤ နီၢ်ဝါန့ၣ် အဝဲဒၣ် ဆ့ၣ်နီၤဝဲဒၣ်လၢဃီတခိၣ်ဝံၤဆိကမိၣ်ဝဲဒၣ် တၢ်အိၣ်မူသ့ၣ်အဘျုးတအိၣ်လၢၤဘၣ်နီၤ, သးမ့ၢ်သံမးအဂ့ၤကတၢၢ်လီၤနီၤ, အဝဲသးဆိကမိၣ်တၢ်လၢကန့ၣ်ကပၤဝံၤဒီး အဝဲဒၣ် တဲဝဲဒၣ်နီၤ, ဘၣ်ဒီးဟါလီၤခီန့ၣ်နီၤ ပတဲဒၣ်လၢဟါလီၤခီဘၣ်လံနီၤ, ဘၣ်ဖဲ 8 နၣ်ရံၣ် 9 နၣ်ရံၣ်ဝံၤဒီး ပှၤဒူဖိသဝီဖိတနီၤဒုးမံလံန့ၣ် လၢသဝီပူၤ လၢပှၤလၢညါဒ်အါတက့ၢ် အဝဲမံဆိမးနီၤ, မံဆိဘၣ်ဒီးဂဲၤထၢၣ်ဂီၤတံၢ်, ဘၣ်ဒီးနီၢ်ဝါဒီး အဝဲခိးဝဲဒၣ်မ့ၢ်ပှၤဒူဖိသဝီဖိမံလၢာ်လံဧါ, မ့ၢ်ပှၤဒူဖိသဝီဖိမံလၢာ်လံဧါ, ဖဲန့ၣ်ဝံၤန့ၣ်နီၤ 8 နၣ်ရံၣ် 9 နၣ်ရံၣ် အနၣ်ရံၣ် 10 ဖဲန့ၣ်ဝံၤ ပှၤဒူဖိသဝီဖိမံလၢာ်လံနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် မံလၢာ်လံဝံၤ နီၢ်ဝါန့ၣ် အဝဲဒၣ်လဲၤနီၤ, လဲၤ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 ထီၣ်ဟးထီၣ်ဝဲဒၣ်လၢသဝီဒူသဝီချၢနီၤ, အဝဲတကၠီၤဝဲဒၣ်တၢ်နီတမံၤဘၣ်, အဝဲကၠီၤဝဲဒၣ်ဒီးပျံၤတဘိလီၤ, အဝဲကၠီၤဝဲဒၣ်ပျံၤတဘိဘၣ်ဒီးအဝဲလဲၤနီၤ, လဲၤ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 ဝဲဒၣ်လိၤလိၤလၢပှၤလ့ၣ်လိၤလ့ၣ်ထီၣ်အလီၢ်နီၤ, တၢ်တဲဝဲဒၣ် ဒူသဝီအချၢန့ၣ် ဒ်သိးပှၤကညီလ့ၣ်လိၤလ့ၣ်ထီၣ်အလီၢ်န့ၣ် အိၣ်ဝဲဒၣ်ဒီးချၢဖဲန့ၣ်တခူၣ်ယဲနီၤ, ချၢတခူၣ်န့ၣ် ပှၤချၢတခူၣ်န့ၣ်ဒုးအဒ့အတြၢ်ဒီဒူၣ်ဒီထၢနီၤ, ချၢတခူၣ်န့ၣ်ဒုးဖဲန့ၣ်ဆၢကတီၢ်ဒုးဒ်သိးတၢ်တဂ့ၤဒၣ်ဘၣ်နီၤ, ဖဲဝံၤနီၢ်ဝါန့ၣ် အဝဲဒၣ်ပာ်လီၤဝဲဒၣ်သးလၢကလဲၤကဲသံလီၤဝဲဒၣ်ကိးလၢ ချၢတခူၣ်န့ၣ် ဒ့လိၤလီၤနီၤ, ဖဲဝံၤနီၢ်ဝါန့ၣ် အဝဲဒၣ်လဲၤနီၤ, လဲၤလဲၤပှၢ်န့ၣ်တၢ်ခံးယါနီၤ, တၢ်လီၤကဟုလီၤကညီၤပယါနီၤ, ဘၣ်ဒီးတကးဒံးဘၣ်န့ၣ် တၢ်တနၤန့ၣ်ဘၣ်ဝဲဒၣ်လၢလါပှဲၤတနၤနီၤ, လါပှဲၤနၤဝံၤနီၢ်ဝါန့ၣ် အဝဲဒၣ်လဲၤနီၤ, လဲၤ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 ဘၣ်ဒီး တၢ်တဲဝဲဒၣ်အဝဲဒၣ်လဲၤဝဲဒၣ်တုၤလၢချၢတခူၣ်န့ၣ်အခီၣ်ထံးနီၤ, အဝဲလဲၤဒၣ်တုၤလၢချၢၣ်ခိၣ်န့ၣ်အခီၣ်ထံးဘၣ်ဒီး ချၢၣ်ခိၣ်န့ၣ်အီၤဒီး ပှၤလဲၤလ့လိာ်ကျဲသ့ၣ် အဝဲအိၣ်ကဒၢတစဲးနီၤ. ဘၣ်ဒီး အိၣ်ကဒၢဒီး ဒ်သိးသ့ၣ်လီၢ်ဝၣ်လီၢ်အိၣ်ကဒၢဖဲန့ၣ်တစဲးမး ချၢၣ်ခိၣ်န့ၣ်ဒီးဖျါမးလီၤပျံၤလီၤဖုးနီၤ. ဖဲန့ၣ်ဝံၤဒီး နီၢ်ဝါန့ၣ် အဝဲဒၣ်လဲၤကဲသံလီၤဝဲဒၣ်ကိးဖဲချၢၣ်ခိၣ်န့ၣ်နီၤ. တချုးလၢအဝဲတသံဒံးဘၣ်န့ၣ်နီၤ တဲဝဲဒၣ် သးမ့ၢ်သံဒၣ်လဲာ်ဒီး ပှၤဒူဖိသဝီဖိဒီးပှၤသးတၢ်အဲၣ်တီခွါဒီး မ့ၢ်ဟဲက့ၤဒံးဝဲဒၣ်လၢဒူသဝီတဖျၢၣ်အံၤအပူၤဒီး တမ့ၢ်လၢအိၣ်ဘၣ်ဒၣ်မုာ်မုာ်ခုၣ်ခုၣ်ဘၣ်နီၤ. ဖဲန့ၣ်ဝံၤဒီး အဝဲဒၣ် တချုးလၢအသံဝံၤဒီး အဝဲဒၣ် ဆိဃီၣ်လီၤဝဲဒၣ်ကန့ၣ်ဝံၤဝံၤဒီး အဝဲဒၣ်ကဲသံလီၤဝဲဒၣ်ကိးလီၤနီၤ. ကဲသံလီၤဝဲဒၣ်ကိးလၢချၢၣ်ခိၣ်န့ၣ်အခံဝံၤဒီးပှၢ်နီၤ. စးထီၣ်ဖဲနီၢ်ဝါတဂၤန့ၣ်သံန့ၣ်နီၤ မုၢ်နၤခီန့ၣ်နီၤ ပှၢ်ထွံၣ်မီၤဒၣ်ယါနီၤ. ထွံၣ်မီၤဒၣ်န့ၣ် တမီၤဒၣ်ဒ်သိးမုၢ်ဆ့ၣ်မုၢ်ဂီၤဘၣ်. အထွံၣ်သ့ၣ်တဖၣ်န့ၣ် မီၤဒၣ်ပှၢ် လီၤကအုးလီၤကညီၤထံၣ်ဒီး ဘၣ်ဒီးပှၤဒူဖိသဝီဖိမံမံဝံၤနီၣ်ထီၣ်သးဝဲတဲဒၣ် ပှၢ်အံၤတၢ်တခီအံၤတၢ်လီၤဆီနၤ တၢ်တနၤအံၤတၢ်လီၤဆီဒီး လၢပကွံာ်ဒီးထွံၣ်သ့ၣ်တဖၣ်တမီၤဒၣ်ဒီး တၢ်တနၤယဲ ပှၢ်ထွံၣ်သ့ၣ်တဖၣ်မီၤဒၣ်တံၢ်ဒီး မ့ၢ်ဘၣ်ယိၣ်မနုၤလဲၣ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တပာ်နီတမံၤဘၣ်နီၤ. ဆိကမိၣ်ဝဲဒၣ်လၢ ထွံၣ်သ့ၣ်တဖၣ်န့ၣ် မီၤထံၣ်တၢ်ညါစိၤဘၣ်ဒီးမီၤတြီဝဲလၢအသိးနီၤ. အဝဲသ့ၣ်န့ၣ် တဆိကမိၣ်ဝဲလၢ နီၢ်ဝါဘၣ်ဒၣ်တၢ်ကန့ၣ် နီၢ်ဝါကမၤသံလီၤသးကန့ၣ်ကဘၣ်ဘၣ်နီၤ. ဘၣ်တၢ်တဲဝဲဒၣ်နီၤ ဘၣ်တနံၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢခုးလဲၤလၢသံနီၤ လဲၤဘၣ်လဲၤကျဲဘၣ်ဖဲချၢၣ်ခိၣ်န့ၣ်လီၤနီၤ. ဘၣ်ဆၣ်နာ်က့ အဝဲသ့ၣ်န့ၣ် တကွၢ်ထီၣ်ဒၣ်လၢချၢၣ်ခံဘၣ်ဒီး တသ့ၣ်ညါဝဲဒၣ်လၢပှၤကဲသံလီၤကိး နီၢ်ဝါကဲသံလီၤကိးဘၣ်နီၤ. ဘၣ်ဒီးအဝဲဒၣ်န့ၣ် လဲၤလၢခုးလဲၤလၢသံနီၤ လဲၤလၢခုးလဲၤလၢသံ ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢခုးလဲၤလၢသံဝံၤ ပှၢ်ဖံးတၢ်မၤတၢ်နီၤ. ဖံးတၢ်မၤတၢ်ဝံၤဒီး မ့ၢ်ဘၣ်လၢမုၢ်ထူၣ်ဝံၤဒီး အဝဲသ့ၣ်န့ၣ် အိၣ်ဘှံးအီၣ်သးအီၣ်မ့ၤအီထံယါနီၤ. ဘၣ်ဒီး အိၣ်ဘှံးအီၣ်သးအီၣ်မ့ၤအီထံဘၣ် တၢ်တဲဒၣ်လၢဒူသဝီပူၤသ့ၣ် ပှၤတထံၣ်ဝဲဒၣ်နီၢ်ဝါတဂၤန့ၣ် ထါတၢ်လၢၤဘၣ်နီၤ. လၢပူၤကွံာ်အီၤဒီးနီၢ်ဝါန့ၣ် ပှၤထံၣ်ဝဲဒၣ် အဝဲဒၣ်ဆ့ၣ်နီၤထါတၢ်ကိးမုၢ်နံၤဒဲးလီၤနီၤ. ဘၣ်ပှၤညါဆိကမိၣ်ဝဲဒၣ်လၢနီၢ်ဝါန့ၣ် မၤတပံၣ်တပီဝဲဒီး ဘၣ်ဒီးနီၢ်ဝါဒီး အဘူးအတ့အတမုၣ်တခွါမိၢ်အပၢ်ဖံဖုတအိၣ်နီတဂၤဘၣ်ဒီး ဒ်သိး ပှၤလၢကဟဲအိၣ်ကိးညီနုၢ်အီၤဒီးတအိၣ်အါယံၣ်ဘၣ်နီၤ. ဖဲန့ၣ်ဝံၤဒီးနီၢ်ဝါတဂၤန့ၣ်နီၤ အဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤလၢခုးနီၤ. လဲၤလၢခုးဝံၤဒီး ဒ်သိးလၢမုၢ်ထူၣ်ခါမ့ၢ်ဘၣ်အီၣ်မ့ၤဒီးအီၣ်မ့ၤယါနီၤ. ဘၣ်ဒီးဟါလီၤခီလံနီၤ. ဟါလီၤခီဝံၤဒီး မ့ၢ်ဘၣ်လၢ 4 နၣ်ရံၣ် 5 နၣ်ရံၣ် ပှၤဒူဖိသဝီဖိတနီၤနီၤဒီးဟဲက့ၤလၢဟံၣ်လံနီၤ. လဲၤလၢခုးဟဲက့ၤမး. ဘၣ်ဒီးပှၤဒူဖိသဝီဖိဘၣ်ဂၤဂၤဒီး လဲၤလၢခုးလဲၤလၢသံဟဲက့ၤနီတစဲးနီၤ. ဘၣ်တၢ်တဲဝဲဒၣ်နီၤ တၢ်တနၤန့ၣ် ပှၤဒူဖိသဝီဖိဒီဖိပၢ်အိၣ်ခံဂၤယဲနီၤ. ပှၤဒီဖိပၢ်ခံဂၤန့ၣ် အဝဲဒၣ်လဲၤလၢခုးလဲၤလၢသံနီၤ အဝဲဟဲက့ၤနီၤ. အဝဲဟဲက့ၤန့ၣ် ဘၣ်ဖဲ 7 နၣ်ရံၣ် 8 နၣ်ရံၣ် တၢ်ခံးလီၤကယီကယီလံနီၤ. အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤဝံၤ ဘၣ်ဖဲ 8 နၣ်ရံၣ်နီၤ ဟဲက့ၤဝဲဒၣ်တုၤဖဲချၢၣ်တခိၣ်န့ၣ် အခီၣ်ထံးအီၤပှ့ၢ် အဝဲပှၤဒီဖိပၢ်ခံဂၤန့ၣ် အဝဲတူၢ်ဝဲလီၤလၢအခိၣ်ကဖီထီၣ်ယါဒီး အခိၣ်ကဖီထီၣ်ယီၤရီၤနီၤ. ဖဲန့ၣ်ဝံၤအဖိခွါတဂၤန့ၣ်တဲဒၣ် ဒီးဝ့ၢ်ပၢ် ပဟဲက့ၤလၢခုးကိးဘျီကိးဘျီဒီး ပှၢ်သးတတူၢ်ဘၣ်မ့ၢ်သးခိၣ်ကဖီ သးဘ့ၣ်ကစၢ်ကုကစၢ်ယဲနီတဘျီလဲၣ်နီၤ. ပှၢ်လၢဟဲက့ၤတဘျီအံၤဒီး ပှၢ်ဟဲက့ၤဖဲတုၤဖဲတၢ်လီၢ်တီၤအံၤ ယီၢ်လီၤဝဲဒၣ် တၢ်လီၢ်တီၤအံၤလီၤဂာ်လၢ တၢ်ချံၣ်ယါသးသးဒ်သိးလၢသးဘ့ၣ်ကစၢ်ကုကစၢ် လီၤဂာ်လၢသးထိၣ်ကံၢ်ထီၣ်ရၣ်ဒီး ဘၣ်ဒီးသးခိၣ်ကဖီနၢ်ဖီယါဒီး ဘၣ်ဒီးအဝဲစံးဝဲဒၣ်အပၢ် ဒီးပၢ်နဲနတတူၢ်ဘၣ်ယၤန့ၣ်. ဖဲန့ၣ်ဝံၤအပၢ်တဲအီၤ ဒီးဖိခွါ သးတူၢ်ဘၣ်ယဲအံၤဒီး ကိးဘျီကိးဘျီပဟဲက့ၤလၢခုးဒီး တၢ်တမၤမၤသးယဲဒ်သိးလၢ ပတတူၢ်ဘၣ်မးယဲ လၢပဟဲက့ၤတဘျီညါမ့ၢ်တၢ်မနုၤကဲထီၣ်သးလဲၣ်နီၤ. ဖဲန့ၣ်ဝံၤန့ၣ်နီၤ မ့မ့ၢ်လၢနီၢ်ဝါတဂၤန့ၣ်ဒီး အဝဲဒၣ်အသံန့ၣ် ပမ့ၢ်တဲန့ၣ် ပမ့ၢ်တဲလၢအချ့န့ၣ် လီၤဂာ်အတၢ် ကိးဝဲဒၣ်သၢသီလွံၢ်သီယဲၢ်သီတနွံထီၣ်ဘးလံနီၤ, နအုၣ်နဖံးနကျၢ်ရၣ်နီၤ. ဘၣ်ဒီးပှၤဒူဖိသဝီဖိ ဒီဖိပၢ်ခံဂၤန့ၣ် အဝဲဟဲက့ၤတုၤဝဲဒၣ်ဖဲ ချၢၣ်ခိၣ်န့ၣ် အခီၣ်ထံးအီၤပှ့ၢ် တၢ်နၢအုၣ်ဘၣ်အီၤယံၣ်ဒီး တၢ်နၢအုၣ်ဘၣ်အီၤယံၣ်နီၤ. ဖဲန့ၣ်ဝံၤန့ၣ်နီၤ အဝဲဟဲက့ၤဟဲက့ၤဝံၤ အဝဲပျံၤထီၣ်တၢ်နီၤ, ပှၤဒူဖိသဝီဖိ ဒီဖိပၢ်ခံဂၤန့ၣ် အဝဲပျံၤထီၣ်တၢ်တံၢ်ဒီး အဝဲပျံၤတၢ်ယါတၢ်ယါနီၤ, အဝဲပျံၤတၢ်န့ၣ် ဘၣ်ဒီး တၢ်တဲဝဲဒၣ်နီၤ, နီၢ်ဝါတဂၤဒီး အဝဲဒၣ် ဟဲကဲထီၣ်က့ၤဝဲဒၣ်လၢတၢ်မုၢ်ဃၢ်အမဲာ်တၢ်ဖျါယါလီၤပျံၤလီၤဖုးနီၤ, အဝဲသံဆူၣ်သံကၠီယါန့ၣ် အါတလၢဒ်သိးလၢတၢ်မုၢ်ဃၢ်တၢ်ဝံတၢ်နါသ့ၣ်တဖၣ်ဝဲနုာ်လၢသးပူၤသ့ၣ် ဘၣ်သ့ၣ်သ့ၣ်အိၣ်လီၤနီၤ. ဘၣ်ဒီးအဝဲဒၣ် ဟဲလိၣ်ဖျါထီၣ်အသးတီတီပှၤဒီဖိပၢ်ခံဂၤန့ၣ် အမဲာ်ညါဝဲပှ့ၢ် ပှၤဒီဖိပၢ်ခံဂၤဖုးဘၣ်မၤသးဒီး ဖဲန့ၣ်ဝံၤန့ၣ်နီၤ ပှၤဒီဖိပၢ်ခံဂၤန့ၣ် ထံၣ်ဝဲဒၣ်လၢနီၢ်ဝါတဂၤဒီး လီၤဂာ်မးနီၢ်ဝါကဲးကဲး ဘၣ်ဆၣ်နာ်က့အမဲာ်သၣ်ဘ့ၣ်ဒီး ဖျါမးလီၤပျံၤလီၤဖုး အမဲာ်ကွဲးလီၤခီၣ်ကွဲးလီၤ အ့အ့ဒီးလီၤပျံၤလီၤဖုးရၤလီၤ တၢ်တလီၤဂာ်မးနီၢ်ဝါလၢပူၤကွံာ်မးနီၤ. ဖဲန့ၣ်ဝံၤပှၤဒူဖိသဝီဖိဒီဖိပၢ်ခံဂၤန့ၣ်တဲဒၣ် ဘၣ်ဒီးအဝဲစံးဝဲဒၣ် နၤန့ၣ်နကဲနီၢ်ဝါနီၤ, နီၢ်ဝါတဂၤန့ၣ် တစံးဆၢအီၤဘၣ်နီၤ. ဖဲန့ၣ်ဝံၤန့ၣ်နီၤ နီၢ်ဝါန့ၣ် အဝဲဒၣ်လဲၤဃီၤဘၣ်ဒီးဘံးပသ့ၣ်ပှၤဒီဖိပၢ်ခံဂၤန့ၣ်အကိာ်နီၤ. ဘၣ်ဒီးအီၣ်ပသ့ၣ်မးပှၤဒီဖိပၢ်ခံဂၤန့ၣ် အကိာ်အသွံၣ်န့ၣ် တီၢ်မးကြူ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 ဝံၤ ပှၤဒီဖိပၢ်ခံဂၤန့ၣ်သံနီၤ. ပှၤဒီဖိပၢ်ခံဂၤန့ၣ်သံဝံၤဒီး ဖဲန့ၣ်ဝံၤန့ၣ်နီၤ နီၢ်ဝါန့ၣ် အဝဲဒၣ် ဘိးဝဲဒၣ် ဘိးကၢ်တူာ်ဝဲဒၣ် ပှၤဒီဖိပၢ်ခံဂၤန့ၣ် အကိာ်ဝံၤဘၣ်ဒီး အဝဲဒၣ်လဲၤဘျးလီၤဝဲဒၣ်လၢချၢၣ်ခံနီၤ. ဘျးလီၤဝဲဒၣ်လၢချၢၣ်ခံတဖျၢၣ်တဖျၢၣ်တဖျၢၣ်ယါန့ၣ်ဝံၤ ဘၣ်ဒီးအဝဲဘျးလီၤဝဲဒၣ် ချၢၣ် ဒ်သိးလၢအဝဲဘျးလီၤဝဲဒၣ် ပှၤဒီဖိပၢ်ခံဂၤန့ၣ် အခိၣ်သၣ်ဃံလၢချၢခံနီၤ. ဘၣ်ဆၣ်န့ၣ် မ့မ့ၢ်လၢမုၢ်နၤခီဒီးပှၤထံၣ်နီၤ, မ့မ့ၢ်လၢမုၢ်ဆါခီဒီးပှၤတထံၣ်ဘၣ်နီၤ, ပှၤတထံၣ်လၢဒ်သိး တၢ်ခိၣ်သၣ်ဃံဘျးလီၤသးဘၣ်နီၤ. ဖဲန့ၣ်ဝံၤမ့မ့ၢ်လၢ ပှၤဒီဖိပၢ်ခံဂၤန့ၣ် အမါဒီး အိၣ်ခိးအဝၤနီၤ, ဒီးကိးဘျီကိးဘျီဒီးသးဝၤတဂၤဒီး လဲၤလၢခွံလဲၤလၢသ့ၣ်မ့ၢ်က့ၤနီၤ ကးသ့ၣ် ဆူၣ်ကတၢၢ် 8 နၣ်ရံၣ်ဒီးဟဲက့ၤတုၤလၢဟံၣ်လီၤဒီး မ့ၢ်တနၤညါအံၤ အဝဲဒၣ် တဟဲက့ၤနီတဘျီလဲၣ်နီၤ, မ့ၢ်အမံတ့ၢ်လၢခွံဧါ, မ့ၢ်အမံတ့ၢ်ဖဲလဲၣ်နီၤ. ဘၣ်ဒီးအမါဒီးတသ့ၣ်ညါလီၤတံၢ်ဘၣ်နီၤ, အမါန့ၣ်တသ့ၣ်ညါလီၤတံၢ်ဘၣ်ယဲန့ၣ်မး. ဘၣ်ဒီးအဝဲဆိကမိၣ်ဝဲဒၣ်လၢ အဝၤမံတ့ၢ်လၢခွံလၢသ့နီၤ, ဒ်လဲၣ်ဒ်လဲၣ်ဂ့ၤဒီး သးဆိကမိၣ်ဒီး သးဝၤမံတ့ၢ်လၢခွံလၢသ့နီၤ. ဘၣ်ဒီးအဝဲဒၣ်အီၣ်ဂ့ၤမ့ၤအီၣ်ဂ့ၤထံန့ၣ် အဝဲဒၣ်တအိၣ်ခိးဝဲဒၣ်အဝၤဒီးအဖိခွါလၢၤဘၣ်နီၤ. ဘၣ်တၢ်မုၢ်ဝါန့ၣ် အဝဲမံနီၤ, မံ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 ဝံၤ တၢ်တဲဝဲဒၣ်မုၢ်ဝါထီၣ်ကဒီးလံနီၤ. မုၢ်ဝါထီၣ်တနၤဒီး ဖဲတၢ်တနၤန့ၣ်ဒီး ထွံၣ်မီၤတၢ်ယ့ၢ်လီၤနီၤ. ဘၣ်ဆၣ်နာ်က့ဒီး ယသးပ့ၤနီၣ်တဲက့ၤ ဘၣ်ဒီးမုၢ်ဝါထီၣ်လံနီၤ. မုၢ်ဝါထီၣ်ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢခွံလဲၤလၢသ့ၣ်လီၤနီၤ. ဘၣ်ဒီးတချုးလၢပှၤဒူဖိသဝီဖိကလဲၤလၢခွံလဲၤလၢသ့ၣ်ဘၣ်န့ၣ်နီၤ, တၢ်မုၢ်ပှၢ်တဂၤဃီလၢအဝၤတဟဲက့ၤန့ၣ် အဝဲတဲဝဲဒၣ် ပှၤဒူဖိသဝီဖိလဲၤဖဲခွံဖဲသ့ၣ်အတၢ်ဘူးဒီးအအိၣ်ယ့ၢ်နီၤ. ဘၣ်အဝဲလဲၤဝဲဒၣ်လၢအဒိၣ်မုၢ်ပှၢ်အဟံၣ်အိၣ်တဂၤယ့ၢ်နီၤ. အလဲၤဖဲခွံဘူးဒီးအဝဲဒၣ် အဟံၣ်ဖိဃီဖိလီၤ. ဘၣ်ဒီးအဝဲကဲဒၣ်နီၤ ဒီးနဝၤမ့ၢ်ဒိၣ်မုၢ်ပှၢ်, ဘၣ်ဒီး အဝဲတဲဒၣ်ဒီးဒိၣ်မုၢ်ပှၢ် သးဝၤအီၣ်မ့ၤအီထံဝံၤကလဲၤလၢခွံလီၤ. ဘၣ်ဒီးအဝဲတဲဒၣ်ဒီး နဝၤမ့ၢ်လဲၤလၢခွံဒီး မ့ၢ်လဲၤကွၢ်စၢ်မ့ၢ်သးဖိဒီးသးဝၤဖဲမနၤက့ၤန့ၣ်နီၤ အတၢ်တဟဲက့ၤလၢဟံၣ်ဘၣ်နီၤ. မ့ၢ်အတၢ်မံတ့ၢ်လၢခွံဧါဒီး ပတသ့ၣ်ညါဘၣ်လီၤတံၢ်ဘၣ်နီၤ. ဖဲန့ၣ်ဝံၤဒီး ဒိၣ်မုၢ်ပှၢ်န့ၣ်တဲအီၤ အိၣ်ဒီးဒိၣ်မုၢ်ပှၢ်ဘၣ်နီတမံၤဘၣ် သးကတဲသးဝၤဧၢ. ဖဲန့ၣ်ဝံၤဒီးဒိၣ်မုၢ်ပှၢ်န့ၣ် အဝဲဒၣ်ဟဲက့ၤနီၤ. ဘၣ်ဒိၣ်မုၢ်ပှၢ်လၢအန့ၣ်ဝံၤဒီး အဝၤန့ၣ်ကလဲၤလၢခွံလီၤဒီး အဝဲတဲဒၣ် ဒီးဝ့ၢ်ဝၤဧၢနီၤ ဒိၣ်မုၢ်ပှၢ်ဟဲတဂၤန့ၣ် အတၢ်တဲဝဲဒၣ်လၢနမ့ၢ်လဲၤလၢခွံလဲၤလၢသ့ၣ်န့ၣ် လဲၤကွၢ်ဝဲမ့ၢ်အဝၤအိၣ်လၢခွံ အဝၤအိၣ်လၢသ့ၣ်ယါနီၤ. ဖဲန့ၣ်ဝံၤဒီး အဝဲတဲအီၤ အၢ ဒီးသးကလဲၤကွၢ်ယါ. ဖဲန့ၣ်ဝံၤန့ၣ်နီၤ အဝဲဒၣ်န့ၣ် အဝဲဒၣ်ပှၤဒူဖိသဝီဖိသ့ၣ်တဖၣ် ပိာ်ထီၣ်လိာ်ခံစၢၤဝံၤ လဲၤဝဲဒၣ်လၢဒ်သိးလၢ အလဲၤလၢခုးမး လဲၤလၢခုးဝံၤလဲၤကျဲဒီး ဘၣ်ဝဲဒၣ်ဒီးချၢၣ်ခိၣ်န့ၣ်လီၤနီၤ. ဖဲအဝဲလဲၤတုၤဝဲဒၣ်ဖဲချၢၣ်ခိၣ်န့ၣ် အခီၣ်ထံးဒီးပှၢ်တၢ်နၢအုၣ်ဘၣ်ယါနီၤ. တၢ်နၢအုၣ်ဒီးအဝဲကွၢ်ဝဲဒီးတထံၣ်တၢ်နီတမံၤဘၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်မ့ၢ်တၢ်နီတမံၤဘၣ်လဲၣ် မ့ၢ်တၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် သံအုၣ်သံကျးလၢသ့နီၤ. အဝဲဆိကမိၣ်ကဒီးကန့ၣ်တပၤဝံၤဒီး ပှၤဒူဖိသဝီဖိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢခုးလီၤနီၤ. လဲၤလၢခုးဝံၤဒီး မ့မ့ၢ်လၢနီၢ်ဝါနီၤ နီၢ်ဝါန့ၣ် ဘၣ်တနံၤန့ၣ်နီၤ သကိးမုၣ်အိၣ်တဂၤယဲဒီး အသကိးမုၣ်တဂၤန့ၣ် ပာ်လီၤသးလၢကလဲၤဟးကိးဝဲဒၣ်နီၢ်ဝါယဲဒီး ဘၣ်ဒီးနီၢ်ဝါတဂၤန့ၣ် နီၢ်ဝါသံဖးအံၤလံဒီး နာ်က့ၤဝဲဒူဖိသဝီဖိလၢသဝီပူၤသ့ၣ်တဖၣ်န့ၣ် တသ့ၣ်ညါဝဲဒီး ဘၣ်ဒီးမ့မ့ၢ်လၢနီၢ်ဝါသကိးမုၣ်တဂၤန့ၣ် အဝဲပာ်လီၤသးလၢကလဲၤကၠီၤဒုးအီၣ်ဝဲဒၣ်သကိးမုၣ်အကိၣ်ယဲနီၤ. ဖဲန့ၣ်ဝံၤအဝဲလဲၤနီၤ အဝဲလဲၤလဲၤလဲၤတုၤလၢနီၢ်ဝါဟံၣ်ဝံၤကွၢ်ဝဲဒၣ်ပှၢ် နီၢ်ဝါတဂၤဟံၣ်လီၤဃိးလီၤဃး လီၤမုၢ်လီၤပှီၤ ဒ်သိးလၢအတၢ်တဃးသ့ၣ်တဖၣ်န့ၣ် အိၣ်နီၤ သ့ၣ်လၢဝၣ်လၢ်လီၤပှဲၤအဒုးခီၣ်ထံး နာ်က့ၤအတခွဲးဘၣ်နီၤ. လၢပူၤကွံာ်ဒီးနီၢ်ဝါတဂၤခွဲးသူၣ်ခွဲးပျီတၢ်ကနး ဖဲန့ၣ်ဝံၤဒီးအသကိးမုၣ်န့ၣ်ကိးဝဲဒၣ် ဝ့ၢ်ဝါ ဝ့ၢ်ဝါ ဘၣ်ဒီးအတၢ်သကိးဆၢဒီး ဘၣ်ဒီးအသကိးမုၣ်တဂၤန့ၣ် ဆိကမိၣ်ဝဲဒၣ် သးသကိးမုၣ်နီၢ်ဝါအိၣ်ဘၣ်လဲၣ်နီၤ ဘၣ်သ့ၣ်အတၢ်လဲၤလၢ အတၢ်လဲၤဟးလၢသဝီဂၤ မ့တမ့ၢ်အတၢ်လဲၤဟးတပူၤပူၤသ့နီၤ. အဝဲဆိကမိၣ်ဒီးကန့ၣ်ဝံၤဒီးအဝဲဟဲက့ၤနီၤ. အဝဲဒၣ်တလဲၤထီၣ်ကွၢ်ဝဲဒၣ်လၢဟံၣ်ပူၤယဲဘၣ်. ဘၣ်ဒီးအဝဲဟဲက့ၤ ဟဲက့ၤဝံၤဒီးတၢ်တဲဝဲဒၣ်နီၤ မၤကဒီးတနၤလံနီၤ ပှၢ်ထွံၣ် ဟါလီၤခီဘၣ်ဖဲ 4 နၣ်ရံၣ် 5 နၣ်ရံၣ်လဲၣ် ထွံၣ်သ့ၣ်တဖၣ်န့ၣ် မၤတၢ်အူယူၤဒီး ပှၤဒူဖိသဝီဖိသ့ၣ်တဖၣ်ဒီးပျံၤတၢ်နီၤ ဘၣ်ဂၤဒီးအိၣ်လၢဟံၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢခုးလဲၤလၢသ့ၣ်ဝံၤဒီးဟဲက့ၤလံနီၤ. ဟဲက့ၤ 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 ဟဲက့ၤဝံၤဒီးက့ၤလၢဟံၣ်နီၤ. ဘၣ်လၢအကျါပှၤဒူဖိသဝီဖိ အိၣ်ကဒီးတဂၤယဲနီၤ. အိၣ်ဒီးတဂၤန့ၣ် အဝဲဒၣ်ဟဲက့ၤလၢခုးန့ၣ်စဲခံကဒီးတစဲးဖိနီၤ. အဝဲဟဲက့ၤလၢခုးစဲခံကဒီးတစဲးဖိဝံၤဒီး အဝဲဒၣ် ဟဲက့ၤ ဟဲက့ၤ ဟဲက့ၤတုၤဖဲချၢၣ်ခိၣ်န့ၣ် အခီၣ်ထံးဝံၤပှ့ၢ် နာ်က့ၤလၢ ဘူးကတုၤလၢဒူသဝီပူၤဒီး အဝဲနၢ်ဟူဝဲဒၣ်ထွံၣ်သ့ၣ်တဖၣ်န့ၣ် မၤတၢ်သီၣ်ဒီဒူၣ်ဒီထၢနီၤ. ဘၣ်ဆၣ်နာ်က့ၤတုၤလၢအဝဲဟဲက့ၤတုၤဖဲချၢၣ်ခိၣ်န့ၣ် အခီၣ်ထံးဝံၤဒီး အဝဲတူၢ်ဝဲလီၤဝဲလၢအခိၣ်ကဖီထီၣ်ယၤပူၤ ခိၣ်ကဖီန့ၢ်ဆီသုးတဖျၢၣ်နီၤ မ့ၢ်တဲတၢ်ကတိၤလဲၣ်န့ၣ် အဝဲတူၢ်ဝဲလီၤဝဲလၢအခိၣ်ဖီဖးန့ၢ်ဒီး ဘၣ်ဒီးအဝဲဒၣ် တကးဒံးဘၣ်န့ၣ်နီၤ အဝဲ ဖီၣ်လီၤဝဲဒၣ်စုသ့ၣ်တဖၣ်ပှ့ၢ် တၢ်စုချံၣ်ခီၣ်ကံၣ် တၢ်ထိၣ်ကံၣ်ထီၣ်ယၤမ့ၢ်ဘၣ်မနုၤလဲၣ်နီၤ. ဘၣ်ဆၣ်နာ်က့ၤအဝဲတပာ်နီတမံၤဘၣ်နီၤ. ဖဲအဝဲက့ၤမဲာ်ညါတစဲးဝံၤ အဝဲထံၣ်ဒၣ်လၢပှၤပိာ်မုၣ်ရၤလီၤအခိၣ်တဂၤနီၤ. အတၢ်ဆ့ၣ်နီၤဝဲဒၣ်လၢလၢဖျၢၣ်န့ၣ်လၢကျဲကပၤနီၤ. ဖဲန့ၣ်ဝံၤအဝဲပှ့ၢ် တဲတၢ်ပိာ်မုၣ်တဂၤ မုၢ်ခံမုၢ်နၤဒီး ဟဲအိၣ်မးလၢပှၢ်မုၢ်ပှၢ်ကျါယဲကလဲၣ်. အဝဲဆိကမိၣ်ကဒီးကန့ၣ်တကပၤ ဘၣ်ဒီးအဝဲကိးဒၣ် ဝ့ခွါမုၣ် ဝ့ခွါမုၣ် ဘၣ်ဒီး တၢ်တကိးဆၢနီတမံၤဒီး တၢ်ပိာ်ခွါန့ၣ် အဝဲပှ့ၢ် ဝံၤအဝဲပျံၤထီၣ်ကဲးကဲးယဲဒီး ဖဲန့ၣ်ဝံၤကိး ဝ့ခွါမုၣ် ဝ့ခွါမုၣ် ဒီးမုၢ်နၤတၢ်ခံးန့ၣ် ဟဲအိၣ်မးလၢယဲလဲၣ်နီၤ. ဖဲန့ၣ်ဝံၤအဝဲ နီၢ်ဝါတဂၤန့ၣ် အဝဲကဲထီၣ်တၢ်ဝံတၢ်နါလံနီၤ. ဘၣ်ဆၣ်နာ်က့ၤအဝဲဒၣ် တၢ်တဲဝဲဒၣ်နီၢ်ဝါတဂၤန့ၣ် အဝဲထံၣ်ဝဲဒၣ်ပှၤပိာ်မုၣ်တဂၤန့ၣ် ကဲဝဲဒၣ်နီၢ်ဝါလီၤနီၤ. ဘၣ်ဒီး ဖဲလၢနီၢ်ဝါကွၢ်ဃီၤထံၣ်န့ၣ် အဝဲဖုဘၣ်မၤသးနီၤ ကွၢ်ဝဲဒၣ် နီၢ်ဝါတဂၤအမဲာ်ချံအိၣ်မးဝါကၠီလၢ တလီၤဆီယပာ်လီၤတၢ်ဘ့ၣ်ဘၣ်နီၤ. အမဲာ်ချံအိၣ်မး ဝါတံၢ်လီၤဖဲန့ၣ်ပှ့ၢ် ပ ပှၤဒူဖိသဝီဖိန့ၣ် ပျံၤပၢၤသ့ဒၣ်နီၤ. ပျံၤပျံၤပျံၤ က့ၤစံၣ်ဒီးက့ၤစံၣ်ဝဲတုၤဒံးတဝၢ်လၢသဝီပူၤဒီး အဝဲဒၣ်နီၢ်ဝါန့ၣ် လူၤအချုးဝံၤဒီး နီၢ်ဝါန့ၣ်ကဲဝဲဒၣ်ကိးဝံၤဒီး အီၣ်ပၢၤသ့မး သံၣ်သီၣ်မး ကြူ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 ဝံၤ နီၢ်ဝါဘိးန့ၢ်ဝဲဒၣ်ကိာ်ဘိနီၤ. နီၢ်ဝါဘိးန့ၢ်ဝဲဒၣ်ကိာ်ဘိဝံၤဒီး အဂၤခိၣ်သၣ်ဃံ အခိၣ်သၣ်ဃံတဖျၢၣ်န့ၣ် နီၢ်ဝါဟဲက့ၤဘျးလီၤဝဲဒၣ်လၢချၢခံနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် မုၢ်နၤခီဒုးပှၢ်ထွံၣ်မီလၢယၤနီၤ, တၢ်တနၤဒံးဒုးထွံၣ်မီလၢသ့ၣ်တဖၣ်န့ၣ် လီၤတူၢ်လီၤဆီဒၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်လၢဒူသဝီပူၤန့ၣ် အဝဲဒၣ် ပျံၤတၢ်တံၢ်ဒီး အဝဲနၢ်ဟူဝဲဒၣ်ပှၢ်ထွံၣ်သ့ၣ်တဖၣ်မီဒၣ်တလီၤမီဒၣ်ဒ်သိးလၢညါလဲၣ်နီၤ. ထွံၣ်သ့ၣ်တဖၣ်အံၤမီဒၣ်လီၤကကညီၤတံၢ်ဒီး ဘၣ်ဒီးပှၢ်မံန့ၢ်ဂ့ၤန့ၢ်ဘၣ်နီၤ. ဘၣ်ဆၣ်သနာ်က့ဒုး ပှၤဒူဖိသဝီဖိတပာ်နီတမံၤနီၤ. ဘၣ်ဒီးတၢ်တဲဒၣ်မုၢ်ဝါထီၣ်လံနီၤ. မုၢ်ဝါထီၣ်ဝံၤဒီး ပှၤဒူဖိသဝီဖိအကျါအိၣ်တဂၤယဲဒီး အဝဲဒၣ်ဂဲၤဆၢထၢၣ်ဂီၤဒၣ်ဒီး တၢ်တနံၤန့ၣ် အဝဲပာ်လီၤဝဲဒၣ်သးလၢကလဲၤလၢခုးဂီၢ်တစဲးနီၤ. ခီဖျိဒီးအဝဲဒၣ်တၢ်ဖံးတၢ်မၤအိၣ်ဒီးထၢ ဘၣ်ကျီနီၣ်သ့ၣ်ဧါ ဘၣ်ကူးဘုသ့ၣ်ဧါ တၢ်ဖံးတၢ်မၤအိၣ်အါတလၢနီၤ. အဝဲဆိကမိၣ်လၢကလဲၤလၢခုးမ့ၢ်ဂီၤတစဲးဒီး ကကိၣ်ညါတစဲးနီၤ. ဘၣ်ဒီးအဝဲဒၣ်ဖဲဟဲဟဲဟဲဘူးကတုၤဖဲသဝီခိၣ်ထံးန့ၣ် ပှၢ်ထံၣ်ပၢၤသ့ၣ်မးတၢ်သံအုၣ်တကျီန့ၣ်နီၤ. တၢ်သံအုၣ်တကျီဒီးတဂၤဃီလၢပှၤ တၢ်ပိာ်ခွါဟဲက့ၤဖဲမဟါကၢၤတဂၤန့ၣ် နာ်က့ပှၤကွၢ်နီၣ်ဝဲဒၣ်အကူအကၤဘၣ်နီၤ. ဘၣ်ဆၣ်နာ်က့အခိၣ်သၣ်ဃံဖျၢၣ်ဒီး လဲၤအိၣ်ဖဲလဲၣ်ဒီးပှၤဒူဖိသဝီဖိသ့ၣ်တဖၣ်သ့ၣ်ညါဘၣ်နီၤ. ဖဲန့ၣ်ပှၢ်တၢ်ပိာ်ခွါဒီး အဝဲထံၣ်ဝဲဒၣ်ပှၤသံကၠိၣ်ဖဲန့ၣ်တကျီဝံၤ ပှၢ်အဝဲက့ၤစံၣ်ဒၣ်ဝဲလၢသဝီသးပှၢ်ဟံၣ်နီၤ. က့ၤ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 ဖဲန့ၣ် ဘၣ်မုၢ်ဝါဝါတဝါဝါကွၢ်လီၤခီၣ်ထံးဖျါဖျါတဖျါဖျါလီၤဒီး ဘၣ်ဝဲက့ၤဝံၤက့ၤကိးဝဲဒၣ် ဝ့ၢ်သဝီသးပှၢ် ဝ့ၢ်သဝီသးပှၢ်. ဖဲန့ၣ်ဝံၤဒီး သဝီသးပှၢ်ဒီး သဝီသးပှၢ်မံပီၣ်ဂဲၤထၢၣ်ဒံးလီၤဒီး သဝီသးပှၢ်ဒီးမံဆူၣ်ယံာ်လီၤ. မံပီၣ်ဂဲၤထၢၣ်လီၤဝံၤဒီး အဝဲမၤ ဝံၤဒီးတၢ်လံၤတၢ်ဖိဒိၣ် ဒီးနဟဲမၤလိၣ်ဂီၤလၢသီမ့ၢ်ဘၣ်မတၤလီၤ. ကၢ်သးနကလဲၤလၢခုးလၢသံၣ်မ့ၢ်ညါနီၤ. ဘၣ်ဒီးအဝဲဒၣ် တၢ်ပိာ်ခွါန့ၣ်တဲဒၣ် အ့ အ့ သဝီသးပှၢ်ဧၢနီၤ, တနံၤညါအံၤသးဆိကမိၣ်သးကလဲၤလၢခုးဂီၢ်တစဲးဒီး သးလဲၤလၢကျဲဖဲသဝီခိၣ်ထံးန့ၣ်နီၤ. နလဲၤကွၢ်ကွၢ် မ့ၢ်မတၤသံအုၣ်သံကၠိၣ်ကျီန့ၣ်လဲၣ်နီၤ. သးထံၣ်မးသးဖုဆၢဖုဒီး ဖဲန့ၣ်ဝံၤပှၢ်သဝီသးပှၢ်ဒီး တမၤယံာ်မၤနီၢ်သးလၢၤဘၣ်ဒီး ကူထီၣ်ဝဲဒၣ်ထဲကူဘ့ၣ်န့ၣ် ဃီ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 ဝံၤစံၣ်လီၤဝဲဒၣ်လၢကီးလၢဒ့န့ၣ်, စံၣ်လီၤဒၣ်လၢကီးလၢဒ့ဝံၤလဲၤကွၢ်တၢ်ပှ့ၤဒီး ပှၤဒူဖိသဝီဖိတဂၤ အတၢ်သံဒီးခိၣ်တကုာ်လီၤမးဒီး ဒီးမ့ၢ်မတၤအီၣ်မတၤအီၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တီဝဲတဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး ပှၤသဝီသးပှၢ်န့ၣ် တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢ ပှ့ၤကၠီထီၣ်အံၤပှၤကၠိၣ်တကျီအံၤနီၤ. ဘၣ်ဒီးလၢပှၤဒူဖိသဝီဖိအကျါန့ၣ်တဲဒၣ် အၢဒီး ကၠီဂၤအံၤတဲဝဲဒၣ်ဖဲမဟါကၢၤဒီး ကၠီဂၤအံၤဒီး အတၢ်လဲၤဖဲးခုးဖဲသံၣ်တဲဝဲဒၣ်ကဟဲက့ၤစဲးခံတစဲးဒီး ဒီးအတၢ်သံအီၤဒီးမ့ၢ်ဝဲလဲၣ်. ဖဲန့ၣ်ဝံၤသဝီသးပှၢ်တဲဝဲဒၣ် ဒီးကၠီဂၤဒီး တၢ်ဟဲဝံအၢနၤလဲၣ်နီၤ. ဒီးမ့ၢ်မတၤမၤသံ မ့ၢ်မတၤမၤသံဒီး ပသ့ၣ်ညါဘၣ်နီၤ. ဖဲန့ၣ်ဝံၤဒီးလၢဒူဖိသဝီဖိသ့ၣ် ပှၤဒူဖိသဝီဖိတဲဒၣ် ဒီးသဝီသးပှၢ် နတတူၢ်ဘၣ်လီၤလၢတၢ်လီၤတူၢ်လီၤဆီနီတမံၤအီၤ. ဖဲန့ၣ်ဝံၤဒီး သဝီသးပှၢ်တဲဒၣ် တၢ်တူၢ်ဘၣ်ဒီး တၢ်တူၢ်ဘၣ်နီၤ. လၢပူၤကွံာ်ဒီး ထွံၣ်သ့ၣ်တဖၣ်တမီၤတၢ်ဒီး လၢခဲခဲအီၤဒီး ထွံၣ်သ့ၣ်တဖၣ်န့ၣ် မီၤတၢ်တူၢ်ယူၤတူၢ်ပျဲၤ ဒီးနၤဒီးနၤ ပှၢ်မံတန့ၢ်ဒီး မ့ၢ်တၢ်ကီတၢ်ခဲဘၣ်မံၤမံၤဧါ. ဝံၤဒီးပှၤဒူဖိသဝီဖိ ပတသ့ၣ်ညါဘၣ်ဒီး တၢ်အိၣ်သးတတီၤညါအံၤလီၤဂာ် တၢ်အိၣ်သးဆီတလဲယါဖးဒိၣ်ယါဒီး မ့ၢ်ဘၣ်မတၤလဲၣ်ဒီး ပတသ့ၣ်ညါဘၣ်နီၤ. အဃိန့ၣ်ဒီး ပဆိကမိၣ်ဒီး ပကဘၣ် ဟးဃုသ့ၣ်ညါက့ၤယၤသ့နီၤ. ဖဲန့ၣ်ဝံၤဒီး သဝီသးပှၢ်တဲ မ့မ့ၢ်ကန့ၣ်ကန့ၣ်ဧါနီၤ. နာ်က့ဒ်လဲၣ်ဒ်လဲၣ်ဒီး ပှၤကၠိတကျီဒီး ပကဘၣ်မၤဘူၣ်မၤဘါထီၣ်က့ၤအီၤလီၤနီၤ. ဖဲန့ၣ်ဝံၤန့ၣ်နီၤ သဝီသးပှၢ်န့ၣ် အဝဲဒၣ် မၤဘူၣ်မၤဘါထီၣ်က့ၤဝဲဒၣ်ဖိဒိၣ်ခွါတဂၤန့ၣ်နီၤ. ဖိဒိၣ်ခွါတဂၤန့ၣ်ဒီး အမိၢ်အပၢ်တအိၣ်ယံၤဘၣ်နီၤ. အဝဲအိၣ်တဂၤဘၣ်ဒီး အဝဲဒၣ် အအိၣ်တအိၣ်တဂၤဘၣ် အိၣ်ဝဲဒၣ်ဒီးဖံမး အဖံဒီး သဝီသးပှၢ်န့ၣ် ကိးအိၣ်က့ၤအီၤလၢအဟံၣ်နီၤ. ဘၣ်သဝီသးပှၢ်လုၢ်အီၣ်က့ၤဝဲဒၣ်အဖံလီၤနီၤ. ခီဖျိလၢအီၤန့ၣ် အဝဲဒၣ်သံလံဝံၤဒီး အဖံဒီးသူၣ်ဘၣ်ဒိသးဘၣ်ဒိဝံၤဒီး ဟီၣ်ဝဲဒၣ်နီၤ. ဟီၣ်သ့ၣ်မၤတဘၣ်ဘၣ်နီၤ. တဂၤတဘျီဒီး မုၢ်နံၤခံတမ့ၢ်ဘၣ်ဝံၤဒီး တဂၤတဘျီဒီး ပဘၣ်ခံတသၣ်လီၤနီၤ. ကဲထီၣ်ပှၤဟီၣ်ခိၣ်ပှဲၤ ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၤ လၢနီၢ်ဝါတၢ်အဲၣ်တီပိာ်ခွါတဂၤန့ၣ်နီၤ ဘၣ်တနံၤန့ၣ် အဝဲဒၣ်တၢ်တနံၤဃီလၢပှၤမၤဘူၣ်ဝဲဒၣ်တၢ်ပိာ်ခွါန့ၣ်နီၤ တၢ်တနံၤနီၢ်ဝါ အတၢ်အဲၣ်တီန့ၣ် အဝဲပာ်လီၤသးလၢကဟဲက့ၤ ဟးအိၣ်ကိးဝဲဒၣ်အမိၢ်အပၢ်လၢဒူပူၤသဝီပူၤယဲၢ်သ့နီၤ ဟဲက့ၤကွဲဒၣ်ဒီးအမါနီၤ ဟဲက့ၤကွဲဒၣ်ဒီးအမါဝံၤဒီး တၢ်တဲဝဲဒၣ်နီၤ တချုးယတဲအါန့ၣ် လီၤတဲာ်တစဲးနီၤ နီၢ်ဝါတဂၤန့ၣ် ဖဲလၢအတၢ်အဲၣ်တီန့ၣ် အတၢ်အဲၣ်တီကွဲးအီၤလၢဒ်သိးလၢအတၢ်အဲၣ်တီလီၤမၢ်ဒီးပှၤညီလၢအဂၤန့ၣ် နီၢ်ဝါန့ၣ် ဖဲန့ၣ်အဆၢကတီၢ်န့ၣ် အဒၢထီၣ်မး အဒၢထီၣ်သီသီနီၤ. ဖဲန့ၣ်ဝံၤတုၤလၢအဝဲနၢ်ဟူဝဲဒၣ်ယဲၢ်န့ၣ် ပှၤအသူၣ်ဘၣ်ဒိသးဘၣ်ဒိဝံၤ အတအဲၣ်ဒိး ဒ်သိးလၢအတအဲၣ်ဒိးအိၣ်မူလၢၤဘၣ်နီၤ. ဘၣ်ဒီးအဝဲကဲသံလီၤဝဲဒၣ်ကိးန့ၣ် အဖိအိၣ်လၢအကိာ်ပူၤလီၤနီၤ. အဃိဒီးအဝဲဒၣ်သံဆူၣ်သံကၠီၤဘၣ်ဒီး ပှၤမိၢ်ဒၢန့ၣ် အဝဲဒၣ်သံဆူၣ်သံကၠီၤန့ၣ် ပှၤညီတဲအလီၤတၢ်ဆူၣ်ရၣ်နီၤ. နာ်က့ဒီး ယတသ့ၣ်ညါလီၤတံၢ်ဘၣ်နီၤ. ဘၣ်တၢ်တဲဝဲဒၣ်နီၤ တၢ်တနံၤန့ၣ် နီၢ်ဝါ ပကကိးလၢနီၢ်ဝါအဝါလီၤနီၤ. နီၢ်ဝါဝၤတၢ်အဲၣ်တီတဂၤန့ၣ်မး အဝဲဟဲက့ၤဝဲဟဲက့ၤကွဲဒီးအမါယ့ၣ်နီၤ. အမါတဂၤန့ၣ် ဒၢပူလူလူပူလူလူနီၤ. အဝဲတဲဒၣ်ဟဲက့ၤဟဲက့ၤဟဲက့ၤဝံၤဒီးဟဲက့ၤ ခီလီၤဝဲတုၤဖဲချၢၣ်တခူၣ်န့ၣ်ဝံၤပှ့ၢ် အဝဲသ့ၣ်ဒီမါဝၤခံဂၤန့ၣ် တူၢ်ဝဲ အ့ၣ် တၢ်တခါလီၤတိၢ်လီၤဆီရၤလဲၣ်နီၤ. အဝဲသ့ၣ်တူၢ်ဝဲလီၤလၢအခိၣ်ဟဲကဖီထီၣ်ယၤဒီး ဖဲန့ၣ်ဝံၤန့ၣ်နီၤ အဝဲဒၣ်မ့မ့ၢ်လၢအဝၤန့ၣ်တဲဒၣ် ဘၣ်နီတမံၤဘၣ်လၢမ့ၢ်ပှၢ်ဘၣ်ပျံၤတၢ်တဂ့ၤနီၤ. ဖဲန့ၣ်ဝံၤပှ့ၢ်နီၢ်ဝါတဂၤန့ၣ် လီၤဂာ်လၢအသ့ၣ်ညါတၢ်ယ့ၣ်နီၤ. ဖဲန့ၣ်ဝံၤဒီး နီၢ်ဝါတဂၤန့ၣ် အဝဲဒၣ်ဝၢ်က့ၤဝဲဒၣ် အဝဲမၤကဒၢဝဲဒၣ်ပှၤဒီမါဝၤခံဂၤန့ၣ်မဲာ်နီၤ. မၤကဒၢဝဲဒၣ်ပှၤဒီမါဝၤခံဂၤန့ၣ် ဝံၤပှ့ၢ်ပှၤဒီမါဝၤခံဂၤန့ၣ် ထံၣ်မးထဲတၢ်ဃံတၢ်ကွဲ အဝဲ ဒီးကလဲၣ်နီၤ. မ့မ့ၢ်လၢအဝၤတဂၤန့ၣ်တဲဒၣ် ဒီးကလဲၣ်ကျဲတဘိအံၤဒီး ပဟဲက့ၤမုၢ်ကဒီးပျီပျီဆှီဆှီဒီးခဲဒီး ပအိၣ်မးက့ၤလၢပှၢ်ပူၤယဲလဲၣ်နီၤ. ဖဲန့ၣ်ဝံၤဒီး အဝဲသ့ၣ်တီတဘၣ်နီၤ. လၢခံဝံၤဒီးတၢ်တဲဝဲဒၣ်နီၤ ဝံၤဒီးအဝဲသ့ၣ်ဒီမါဝၤခံဂၤန့ၣ် တဲဝဲ ဆိကမိၣ်ဝဲတမ့ၢ်ဘၣ်ဒီး အဝဲသ့ၣ်ခံဂၤန့ၣ် က့ၤဆဲးက့ၤဝဲဒၣ်န့ၣ် ဆဲးက့ၤဆဲးက့ၤန့ၣ်ဒီး အဝဲဒၣ်န့ၣ် တၢ်ဝၢ်အမဲာ်နီၤ. တၢ်နီၢ်ဝါတဂၤန့ၣ် ကဲထီၣ်ဝဲဒၣ်တၢ်ဝံတၢ်နါဝံၤ တၢ်ဝၢ်က့ၤဝဲဒၣ်အမဲာ်နီၤ. ကဲဝဲဒၣ် နီၢ်ဝါတဂၤန့ၣ် ယဆိကမိၣ်ဒီး အကဲထီၣ်က့ၤဝဲဒၣ်ချၢၣ်ကစၢ်မး. ဘၣ်ဒီးအဝဲဒၣ် ဝၢ်က့ၤဝဲဒၣ်အတၢ်အဲၣ်တီတဂၤန့ၣ်အမဲာ်ဝံၤဒီး အတၢ်အဲၣ်တီတဂၤန့ၣ် တထံၣ်ဝဲဒၣ်ဒူပူၤသဝီပူၤဘၣ်နီၤ. ဖဲန့ၣ် အဝဲက့ၤဝဲဒၣ်ဘူးကတုၤလၢဒူပူၤသဝီပူၤလံဒီး ဘူးထီၣ်လၢချၢၣ်ခူၣ်န့ၣ်ဝံၤဒီး ဖဲန့ၣ်ဝံၤဒီး အဝဲကွၢ်ဒၣ်ကျဲသ့ၣ်တဖၣ်န့ၣ် အတၢ်တလီၤဂာ်ကျဲဒ်သိးလၢ အဝဲထံၣ်ဝဲအသိးဒီး ဘၣ်ဆၣ်နာ်က့ဒီး အဝဲဆိကမိၣ်ဒၣ် တဟဲက့ၤဘၣ်ဖးယံၤဖးစၢၤယဲဒံး ဘၣ်သ့ၣ်သ့ၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဆံးယၤသ့နီၤ. အဝဲဆိကမိၣ်ကဒီးကန့ၣ်ပာ်ဝံၤဒီး အဝဲဒၣ် ဆဲးက့ၤလီၤနီၤ. ဆဲးက့ၤ ဆဲးက့ၤ က့ၤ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 ဝံၤ တၢ်တဲဝဲဒၣ် အဆဲးလဲၤမး အဝဲ ဆဲးက့ၤဝဲဒၣ်လၢအဒူသဝီ ဆဲးလဲၤမ့ၢ်ဆဲးက့ၤလဲၤသ့ၣ်အီၤတံၢ်ဘၣ်. အဝဲဒၣ်ကက့ၤဟးဝဲဒၣ်လၢအဒူသဝီမး အဝဲက့ၤမ့ၢ်က့ၤ က့ၤမ့ၢ်က့ၤဝံၤဒီးပှ့ၢ်နီၤ. ဖဲန့ၣ်ဝံၤ အဝဲထံၣ်ဒၣ်ပှၤပိာ်မုၣ်အိၣ်တဂၤဒီး တၢ်ပိာ်မုၣ်တဂၤန့ၣ် ဆ့ၣ်နီၤမးလၢတ့ၢ်ခူၣ်ဆူၣ်အခိၣ်နီၤ ခူၣ်ဆူၣ်လီၤမးဘျၢရီလၢ်နီၤ ကးဒီးဆ့ကၤဂီၤဂီၤဖိတဘ့ၣ် ဖဲန့ၣ်ဝံၤန့ၣ်နီၤ မ့မ့ၢ်လၢနီၢ်ဝါအတၢ်အဲၣ်တီတဂၤန့ၣ် အဝဲဒၣ်ထံၣ်ထီၣ်အဝဲတဲဒၣ် ဒီးအဝ့ၢ်မုၢ်ပှၢ် ဒီး လၢပှၢ်မုၢ်သီထုးယဲ ပှၤဒူဖိသဝီဖိ ပပိာ်မုၣ်ဟဲဆ့ၣ်နီၤဝဲအိၣ်ယၤ ပှၤမၤတဲအီၤသ့ၣ်ညါ နဟဲက့ၤကွဲသးလၢနဒူသဝီဒီး နဟဲက့ၤစးက့ၤလၢသးသးသ့ၣ်ညါပၢၢ်ဒီး ဖဲန့ၣ်ဝံၤန့ၣ်နီၤ အဝၤန့ၣ်လဲၤဃီၤဝဲဒၣ်လၢ ပတၢ်တဲဝဲဒၣ်နီၢ်ဝါတၢ်အဲၣ်တီတဂၤန့ၣ်မး အဝဲဒၣ်လဲၤဃီၤဝဲဒၣ်ကယီကယီကယီဝံၤလဲၤခွဲးဒၣ်ဝံၤဒီး အဝဲတဲဒၣ်ဒီးဝဲဒၣ်က့ အဝဲတဲဒၣ်ဒီးတၢ်ပိာ်မုၣ်တဂၤဃီလၢအဆ့ၣ်နီၤဖဲသ့ၣ်ခူၣ်ဆၢလိၤန့ၣ်သ့ၣ် တၢ်ပိာ်မုၣ်န့ၣ်တစံးဆၢအီၤနီတမံၤနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် ဖဲအဝဲတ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 ဲဒၣ်ဝံၤဒီး ပှၢ် ဖဲန့ၣ်ဝံၤနီၢ်ဝါတဂၤန့ၣ် ကွၢ်ဃီၤအခိၣ်နီၤ ကွၢ်ဃီၤဝဲဒၣ်မဲာ်ဝံၤ ကွၢ်ဃီၤဝဲဒၣ်မဲာ်ဝံၤပှ့ၢ် အီၤဒီးအဝဲထံၣ်ဝဲထီၣ်ဝဲဒၣ်နီၢ်ဝါယဲန့ၣ်ဘျီဃီဝံၤ အဝဲဖုးသံပျီၢ်ဂီၤနီၤ ကွၢ်ဒၣ်ပှ့ၢ်နီၢ်ဝါတဂၤ တၢ်တလီၤဂာ်နီၢ်ဝါလၢာ်လဲၣ်နီၤ အတၢ်ကဲက့ၤမးလၢတၢ်ဝံတၢ်နါအမဲာ်ချံအိၣ်မး အမဲာ်ချံအိၣ်မးဝါစၢလီၤ မဲာ်လီၤစဲးခီၣ်လီၤစဲးဝံၤ ဖဲန့ၣ်ဝံၤန့ၣ်နီၤ နီၢ်ဝါတဂၤန့ၣ် လၢနကိၢ်ဒီးအဝဲသူၣ်ဟ့သးဆါက့ၤဝဲဒၣ်တၢ်အဲၣ်တီတဂၤန့ၣ်နီၤ. ဖဲန့ၣ်ဝံၤန့ၣ်နီၤ နီၢ်ဝါတဂၤန့ၣ် လဲၤဝဲဒၣ်လၢအတၢ်အဲၣ်တီတဂၤန့ၣ်အိၣ်နီၤ တၢ်အဲၣ်တီဒီးစံၣ်မ့ၢ်စံၣ်နီၤ စံၣ်သ့ၣ်အဝဲတကဟုကယာ်လၢအမါလၢအဒၢးဂၤန့ၣ်လၢၤဘၣ်နီၤ. အဝဲစံၣ်မ့ၢ်စံၣ် စံၣ်မ့ၢ်နီၢ်ဝါဒီးတအဲၣ်ဒိးမၤဆါဝဲဒၣ်အမါဘၣ်နီၤ. ဘၣ်ဆၣ်နာ်က့နီၢ်ဝါဒီး အဝဲဒၣ်လဲၤမၤဆိဝဲဒၣ်လၢအဝၤနီၤ နီၢ်ဝါအဝၤတဂၤန့ၣ် အဝဲလဲၤလူၤမၤတၢ်အဲၣ်တီတဂၤန့ၣ်လီၤနီၤ လူၤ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 ဝံၤဒီး အဝဲလူၤဝဲတုၤနီၤ လူၤဝဲတုၤဝံၤဒီး အဝဲတဲဝဲဒၣ်အတၢ်အဲၣ်တီတဂၤဒ်အံၤနီၤ နတဲမုာ်သးလၢနကဟဲက့ၤဖျီသးဒီးသးမ့ၢ်ညါနီၤ ခဲဝံၤဒီးကးလီၤဟီ ခဲဝံၤန့ၣ်နီၤ နဟဲက့ၤ နက့ၤမးဒီးနမါလၢသီတဂၤပူၤလူၤလူၤနီၤ. ဖဲန့ၣ်ဝံၤန့ၣ်နီၤ အဝဲဘၣ်ဒီးနီၢ်ဝါတဲဘၣ်နီၤ နသ့ၣ်ညါဒံးဧါနီၤ သးအိၣ်တ့ၢ်လၢလီၢ်ခံန့ၣ် သးဘၣ်အိၣ်ခိးနၤန့ၣ် နသ့ၣ်ညါယါနီၤ သးအိၣ်ခိးနၤန့ၣ် တကးဒံးဘၣ်န့ၣ်နီၤ သးဒၢထီၣ်ဝဲဒၣ်နဖိနီၤ. ဖဲန့ၣ်ဝံၤန့ၣ်နီၤ အတၢ်အဲၣ်တီတဂၤန့ၣ် ဃ့ဝံသးစူၤလံလီၤနီၤ အတၢ်တဲအီၤလၢ တဘၣ်မၤသံသးတဂ့ၤနီၤ တဘၣ်မၤသံသးတဂ့ၤနီၤ ခီဖျိလၢသးတသ့ၣ်ညါဘၣ်နီၤ. ဘၣ်ဒီးဖဲန့ၣ်ဝံၤန့ၣ် နီၢ်ဝါတဂၤန့ၣ် အဝဲ အသူၣ်ကံၢ်သးကါ အဝဲကွၢ်ဒၣ်အတၢ်အဲၣ်တီတဂၤန့ၣ်တမုာ်ဘၣ်နီၤ အဲၣ်ဒိးမၤဝဲတုၤလၢသံလီၤနီၤ. အဒ်သိးလၢတၢ်အဲၣ်တီတဂၤန့ၣ် မ့ၢ်တသံဘၣ်န့ၣ် အဝဲဒၣ်န့ၣ်က့ၤဝဲဒၣ်တမုာ်ဘၣ်နီၤ. ဖဲန့ၣ်ဝံၤနီၢ်ဝါတဂၤန့ၣ် အဝဲဒၣ် အီၣ်ပသ့ၣ်ဘၣ်တၢ်အဲၣ်တီတဂၤန့ၣ် အသွံၣ်နီၤ အီၣ်မၤသံဝဲဒၣ်တၢ်အဲၣ်တီမး ဘၣ်ဒီးဘီးကၢ်ဝဲဒၣ် အကူးဝဲဒၣ်တၢ်အဲၣ်တီန့ၣ် ကိာ်ဘိဝံၤဒီး အဝဲလဲၤဘျးထီၣ်ဝဲ တီတီပျံၤတဘိဃီလၢအဝဲဒၣ်ကဲသံလီၤဝဲဒၣ်ကိာ်တဘိန့ၣ်နီၤ. ဖဲန့ၣ်ဝံၤန့ၣ်နီၤ အဝဲဒၣ် ဖဲန့ၣ်ဝံၤဒီးနီၢ်ဝါတဂၤန့ၣ် အဝဲဒၣ်တမၤဆါဝဲဒၣ် ဒ်သိးအတၢ်အဲၣ်တီတဂၤန့ၣ် အမါယံၣ်ဘၣ်နီၤ. ဖဲန့ၣ်ဝံၤအတၢ်အဲၣ်တီအမါတဂၤန့ၣ်အီၤဒီး အိၣ်တတီၤဖိဖဲလၢအဝၤသံဝံၤနီၤ. ဘၣ်ဒီးအဝဲဒၣ်ထံၣ်ထီၣ်က့ၤဝဲဒၣ်ကျဲတဘိဃီန့ၣ်ဝံၤ အဝဲက့ၤစံၣ်လီၤနီၤ. ဒီးအဒၢတဖျၢၣ်န့ၣ် စံၣ်မ့ၢ်စံၣ် စံၣ်သ့ၣ်ကကဘှဲတစဲးနီၤ. ဒီးအဒၢပှၢ်ဖးဒိၣ်လံဒီး အဝဲဂုာ်ကျဲးစၢးစံၣ်မ့ၢ်စံၣ် စံၣ်မ့ၢ်စံၣ်ဝံၤက့ၤဝဲဒၣ်တုၤလီၤလၢဒူသဝီပူၤဝံၤ ဝ့ၢ်ကိးပသူယါနီၤ ကိးဝဲဒၣ် မၤစၢၤက့ၤ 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 ပှၤဒူဖိသဝီဖိသ့ၣ်တဖၣ်ဧၢနီၤ. မၤစၢၤက့ၤ မၤစၢၤက့ၤဝံၤပှ့ၢ် ပှၤဒူဖိသဝီဖိသ့ၣ်တဖၣ်နၢ်ဝဲဒၣ်ဒီးမ့ၢ်မတၤပိာ်မုၣ်တဂၤလဲၣ်နီၤ. တၢ်ပိာ်မုၣ်တဂၤ ပတထံၣ်ဘၣ်အီၤနီတဘျီလဲၣ်နီၤ. ဖဲန့ၣ်ဝံၤဒီး အဝဲဒၣ် ကိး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 ဝံၤဒီး ပှၤဘၣ်လၢ ပှၤဒူဖိသဝီဖိသ့ၣ်တဖၣ်ဟးသ့ၣ်နီၤ. နၢ်ဟူဝဲဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤဆှၢဝဲဒၣ်အီၤလၢသဝီသးပှၢ်ဟံၣ်နီၤ. ဖဲန့ၣ်ဝံၤသဝီသးပှၢ်စံးအီၤဒီး ဖိဒိၣ်မုၣ် ဒီးနအိၣ်တၢ်လီၢ်ဖဲလဲၣ်နီၤ, နဟဲစံၣ်မးလၢဒူပူၤသဝီပူၤ နဘၣ်မတၤလီၤ. ဖဲန့ၣ်ဝံၤန့ၣ် အဝဲတဲဒၣ်လၢ တမ့ၢ်ဘၣ်နီၤ သဝီသးပှၢ်ဧၢနီၤ, သးဟဲက့ၤဝဲဒၣ်ဒီးသးဝၤနီၤ, သးဝၤကဟဲက့ၤဟးအိၣ်ကိးဝဲဒၣ်အမိၢ်အပၢ်လၢဒူသဝီတဖျၢၣ်အံၤမးနီၤ. ဒီးအဝဲကိးပၠးဝဲဒၣ်အဝၤမံၤကၠၢ်ကၠၢ်ဘၣ် ပှၤသ့ၣ်ညါနီၤ. ဘၣ်ဒီးဖဲပဟဲက့ၤလၢကျဲန့ၣ်နီၤ ပခီလီၤဖဲ ချၢၣ်အိၣ်ဖဲန့ၣ်တထူၣ်ထံၣ်ယါနီၤ, ချၢၣ်တထူၣ်န့ၣ်ဒုး ချၢၣ်တထူၣ်န့ၣ်ဒုး လီၤပျံၤလီၤဖုးယါနီၤ. ဖဲတၢ်ဟဲက့ၤယီၢ်လီၤဖဲချၢၣ်တထူၣ်န့ၣ် အခီၣ်ထံးဝံၤဒီး တၢ်တထံၣ်လၢကျဲအိၣ်ကပူၤလၢာ်ဒီး တၢ်တထံၣ်လၢဖဲ ဘၣ်တကးဒံးဘၣ်န့ၣ်နီၤ ဒ်သိးလၢပတူၢ်ဘၣ်လီၤဂာ်လၢပခိၣ်ကဖီနၢ်ကဖီလီၤလၢပပျံၤတၢ်ဒိၣ်မးနီၤ. ဖဲန့ၣ်ဝံၤဒီး သဝီသးပှၢ် ဒီးနထံၣ်ဘၣ်ယဲန့ၣ်ဝံၤ တၢ်မနုၤကဲထီၣ်သးန့ၣ်နဝၤလီၤ. ဖဲန့ၣ်ဝံၤန့ၣ်နီၤ သးတသ့ၣ်ညါဘၣ်နီၤ, သးဆဲးက့ၤဆဲးက့ၤဒီးသးဝၤဝံၤပှၢ် သးထံၣ်ဘၣ်ပှၤပိာ်မုၣ်ဆ့ၣ်နီၤလၢသ့ၣ်ခိၣ်ဆၢၣ်ခိၣ်တဂၤဝံၤဒီး အတၢ်လၢခံဝံၤဒီး အတၢ်ကွၢ်ဃီၤဝဲဒၣ် ပှၤဝံၤဒီး ဒီးအမဲာ်သၣ်တလီၤပှၤကူပှၤကညီလဲၣ်နီၤ, အတၢ်အိၣ်မးလီၤပျံၤလီၤဖုးယါနီၤ. ဖဲန့ၣ်ဝံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤထီၣ်တၢ်ဒီး အဝဲတဲဒၣ်ကဲန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤထီၣ်တၢ်တစဲးနီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် တၢ်တဲဝဲဒၣ်နီၤ အဝဲတဲဒၣ်တကးဒံးဘၣ်န့ၣ်နီၤ, ဖဲလၢသးဝၤမး သးဝၤန့ၣ် အတၢ် ဘၣ်ဒီး အဝၤ သးဝၤန့ၣ်ထံၣ်ထီၣ်ဝဲဒၣ်တၢ်ပိာ်မုၣ်န့ၣ် ဘျီဃီဝံၤတၢ်စံၣ်နီၤ, စံၣ်စံၣ်စံၣ်ဝံၤတၢ်ပိာ်မုၣ်န့ၣ်လူၤအချုးနီၤ. တၢ်ပိာ်မုၣ်န့ၣ်လူၤအချုးဝံၤ တၢ်ပိာ်မုၣ်န့ၣ်တဲအီၤလၢဒ်သိးလၢ လၢညါကၢၤန့ၣ် သးဒၢဟးကန့ၣ်ကဘၣ် သးတကျၢၤယံၣ်ဘၣ်နီၤ, တဲဘၣ်ဝဲဒၣ်တဆီတဆီန့ၣ်မး. ဘၣ်သဝီသးပှၢ်န့ၣ်နီၣ်ဘၣ်လံနီၤ, တၢ် နဝၤန့ၣ်နီၤ ပာ်တၢ်အဲၣ်တီဝဲဒၣ်နီၢ်ဝၤ မ့ၢ်နီၢ်ဝၤတဂၤအံၤဒီး အတၢ်လီၤမၢ်မုာ်ဖးယံၤဖးစၢၤ ပတထံၣ်ဝဲဒၣ် အီၤ ပတထံၣ်စ့ၢ်ကီးဝဲဒၣ်တၢ် ဒ်သိးအတၢ်ဆ့ၣ်နီၤထါတၢ်လၢၤဘၣ်နီၤ, လၢပူၤကွံာ်ပူၤကွံာ်ဒီး ပထံၣ်လၢဆ့ၣ်နီၤထါတၢ်နီၤ. တကးဒံးဘၣ်န့ၣ်နီၤ နီၢ်ဝၤတဂၤလီၤမၢ်ဒီး ပတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်နီၤ. တကးဒံးဘၣ်န့ၣ်နီၤ ပဆိကမိၣ်လၢ အဝဲဒၣ်န့ၣ် ဟးဝဲဒၣ်လၢတၢ်လီၢ်အဂၤတပူၤပူၤနီၤ, ဖဲလၢအဝဲလီၤမၢ်ဒီးလီၤဂာ်လၢ ထွံၣ်သ့ၣ်တဖၣ်လၢဒူပူၤသဝီပူၤန့ၣ်နီၤ, ထွံၣ်သ့ၣ်တဖၣ်မိၤတၢ်ယါနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိလၢအကျါတဂၤတဲဒၣ် ဒီးသဝီသးပှၢ်ဧၢနီၤ, တၢ်ဂ့ၢ်ဝဲဒီးပကဘၣ်မၤယဲလဲၣ်နီၤ. ဘၣ်ဒီးသဝီသးပှၢ်တဲအီၤ ကဲနီၤ, ခဲဒုးမုၢ်ဟါလံနီၤ, ဘၣ်ဆၣ်နာ်က့ဒီး ခီလၢမုၢ်မ့ၢ်ဝါထီၣ်မးနီၤ, မုၢ်ဟါလီၤလံအဃိန့ၣ် က့ၤက့ၤလၢတဂၤလၢဟံၣ်တဂၤလၢဟံၣ်ဘၣ်ဒီး တနၤညါအံၤန့ၣ်နီၤ လါပှဲၤအနၤနီၤ, အဃိန့ၣ် တဘၣ်ထံၣ်လီၤလၢ ကီးဒီးဒ့နီၢ်ဂၤတဂ့ၤနီၤ. ဒီးပံးဃာ်သုခံဃံဃံနီၤ, သုမ့ၢ်နၢ်ဟူနာ်က့ တၢ်ထဲလဲၣ်ထဲလဲၣ်သ့ၣ် ပံးဃာ်သုခံမ့ၢ်မးန့ၣ် အဂ့ၤကတၢၢ်လီၤနီၤ. ဒီးခဲမုၢ်ဆ့ၣ်တဂီၤမး သးကရဲၣ်ကကျဲၤက့ၤမး. ဖဲန့ၣ်ဝံၤန့ၣ်နီၤ အဝဲဒၣ် သဝီသးပှၢ်န့ၣ် လဲၤဆှၢက့ၤဝဲဒၣ်ဖိဒိၣ်မုၣ်တဂၤန့ၣ်လၢအမံၤပှၢ်ဟံၣ်နီၤ. ဝံၤဘၣ်ဒီး အဝဲဒၣ် အမံၤပှၢ်သ့ၣ်တဖၣ်န့ၣ်သ့ၣ်ညါလီၤနီၤ, ဘၣ်ဟါလီၤခီန့ၣ် ပှၢ်တၢ်တနၤန့ၣ်ဒီး တၢ်လီၤကုကညီၤလီၤ တၢ်ဟဲက့ၤဟီၣ်သီၣ် တၢ်ဟဲက့ၤဟးသီၣ်ကလၢ်ပာ်နီၤ, တၢ်ဟဲက့ၤဟးသီၣ် တၢ်ဟဲက့ၤဟီၣ်သီၣ်, မ့မ့ၢ်လၢနီၢ်ဝၤဟံၣ်တဖျၢၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ကၠူၣ်ဝဲနီၤ, ပှၢ်လါပှဲၤတနၤ ပှၤထံၣ်မးနီၢ်ဝၤဟဲက့ၤထါတၢ်ဘှဲဘှဲနီၤ. ဘၣ်ဒီးတကးဒံးဘၣ်န့ၣ်နီၤ ပှၤထံၣ်ဒၣ်နီၢ်ဝၤဟဲက့ၤခွဲသူၣ်ခွဲပျီတၢ် ဖီၣ်အမံၤဖီၣ်ထံအီၤပှ့ၢ် ပှၤဒူဖိသဝီဖိတဲဒၣ် ဒီးနီၢ်ဝၤဟဲက့ၤလံမၢ်, နီၢ်ဝၤပဆိကမိၣ်လၢအသံလံဒီး နီၢ်ဝၤဟဲက့ၤလံမၢ်, နီၢ်ဝၤဟဲက့ၤဖီၣ်တ့ၢ်အီၣ်တၢ်ကနါနီၤ, ဘၣ်ဆၣ်နာ်က့နီၢ်ဝၤတဂၤဟဲက့ၤမၤပျီအဟံၣ်လၢတၢ်ခံးတၢ်နၤမုၢ်ခံမုၢ်နၤဒီး သဝီသးပှၢ်တဲဝဲဒၣ်လၢ ပတဘၣ်ထံၣ်လီၤလၢကီးလီၤဒ့တဂ့ၤဒီး နာ်က့ပှၤဒူဖိသဝီဖိသ့ၣ်တဖၣ်န့ၣ်ထံၣ်နီၤ, ထံၣ်ဝဲဒၣ်နီၢ်ဝၤတၢ်ဟဲက့ၤမၤပျီတၢ်ဘှဲဘှဲ, တကးဒံးဘၣ်န့ၣ်နီၤ ထွံၣ်သ့ၣ်တဖၣ်န့ၣ် မိာ်ပၠးတၢ်အူယူၤအူယူၤနီၤ, မ့ၢ်ပှၤဒူဖိသဝီဖိသ့ၣ်တဖၣ်ပျံၤတၢ်ရၣ်နီၤ. ဘၣ်အဝဲသ့ၣ်န့ၣ် အိၣ်ယဲန့ၣ် တုၤလၢမုၢ်ဝါထီၣ်နီၤ, မုၢ်ဝါထီၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တဲလိာ်အသးနီၤ, တဲလိာ်အသးတဲဒၣ် ပှၢ်ဖဲမနၤသးထံၣ်ဒၣ်နီၢ်ဝၤဟဲက့ၤမၤပျီတၢ်ဖီတ့ၢ်အီၣ်တၢ်သီၣ်ကျူကျူကျါကျါဒီး ဘၣ်ဒီးတၢ်တနံၤညါပလဲၤစးလၢနီၢ်ဝၤအိၣ်ယါနီၤ, ဘၣ်ဒီးပှၤလဲၤဝဲပှ့ၢ် ပှၤတထံၣ်နီၢ်ဝၤဒီး နီၢ်ဝၤဟံၣ်ဖျၢၣ်အိၣ်မးဒံးအလီၢ်လီၤဒီး အိၣ်မးဃးသံဃးပြၢနီၤ, တကးဒံးဘၣ်န့ၣ်နီၤ ပှၤထံၣ်ဒၣ်နီၢ်ဝၤဟံၣ်ဖျၢၣ်ဒီး အိၣ်မးလီၤမုၢ်လီၤပှီၤဝံၤဒီး ဟီၣ်ခိၣ်ကမူၣ်ဖးဆါထီၣ်လၢနီၤ. ဖဲန့ၣ်ဝံၤဒီး သဝီသးပှၢ်န့ၣ်နီၤ သဝီသးပှၢ်ဒိထီၣ်ဝဲဒၣ် နီၢ်တကျိးအီၤ ဒ်သိးဒိထီၣ်ဝဲဒၣ်မိၢ်လၢပှၤကိးအိၣ်ဖှိၣ်ဝဲဒၣ်တၢ်သ့နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်လဲၤအိၣ်ဖှိၣ်လံနီၤ. ဘၣ်ဒီးသဝီသးပှၢ်တဲဒၣ်ကဲနီၤ, တနံၤညါဒီး ပကဘၣ်လဲၤဝဲဒၣ်လၢချၢၣ်တခိၣ်န့ၣ်နီၤ, ပကဘၣ်လဲၤကွၢ်စးမ့ၢ်တၢ်မနုၤလဲၣ်နီၤ. မ့မ့ၢ်လၢမုၢ်ဆါခီန့ၣ် ပှၤလဲၤတဘၣ်နီတမံၤဘၣ်နီၤ. မ့မ့ၢ်လၢမုၢ်နၤခီဒီးဟါလီၤခီတကပၤန့ၣ် ပှၤလဲၤဒီး အါတက့ၢ်လၢပှၤသံလီၤန့ၣ်ဧါ. ဘၣ်ဒီးသဝီသးပှၢ်န့ၣ် ကိးထီၣ်ဒၣ်ဒီးပှၤဒူဖိသဝီဖိလၢအပိာ်ခွါလၢအဂံၢ်ဆူၣ်ဘါဆူၣ်လၢအသုတပျံၤတၢ်သ့ၣ်တဖၣ်န့ၣ်နီၤ. ဖဲန့ၣ်ဝံၤန့ၣ်နီၤ သဝီသးပှၢ်န့ၣ် အဝဲကိးထီၣ်ဘၣ်ဒီးအဝဲလဲၤနီၤ, လဲၤကၠီၤဒီးဃဲၤဂၤဘ့ၣ်ဂၤဘ့ၣ် ဒ်သိးလဲၤကၠီၤဝဲဒၣ်ဒီး ဒ်သိးဒီသ့ၣ်မတၤသ့ၣ်ဧါသ့ ဒ်သိးလၢကတြီဆၢဝဲဒၣ် အနီၢ်ကစၢ်သးဝဲယဲန့ၣ်မး. ဖဲန့ၣ်ဝံၤန့ၣ်နီၤ ပှၤဒူဖိသဝီဖိပိာ်ခွါလဲၤမး ဖဲန့ၣ် အိၣ်မးဂၤ 20 ယံာ်နီၤ. ဘၣ်ဒီးသဝီသးပှၢ် ဘၣ်ဒီးအဝဲသ့ၣ်န့ၣ်လဲၤနီၤ, လဲၤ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 တုၤဝဲဒၣ်လၢချၢၣ်ခိၣ်န့ၣ်ဝံၤဒီး ပှၢ်ကွၢ်ဒၣ် ချၢၣ်တခိၣ်န့ၣ်ဒီး လီၤပျံၤလီၤဖုးမးနီၤ, အိၣ်မးလီၤကဟုလီၤကညီၤနီၤ. ဘၣ်ဒီးပှၤဒူဖိသဝီဖိဟးဆှၣ်ဟးဆှၣ်ချၢၣ်တခိၣ်န့ၣ် ဖးဒိၣ်ယၤဒီးတၢ်တဲဝဲဒၣ်, အဝဲဒၣ်ဟးဆှၣ်ဟးဆှၣ်ဘၣ်ဒီး ထံၣ်ဝဲဒၣ်လၢချၢၣ်လီၢ်ခံတကပၤန့ၣ်နီၤ, ထံၣ်မးဝဲဒၣ်ပှၤစဲးလီၤဝဲဒၣ်ပှၤခိၣ်သၣ်ဃံဖဲန့ၣ်တဖျၢၣ်တဖျၢၣ်နီၤ. တကးဒံးဘၣ်န့ၣ်နီၤ လၢတၢ်ကံၢ်သးန့ၣ် ပှၤအထံၣ်ဝဲဒၣ်လၢနီၢ်ဝါန့ၣ် အဝဲဒၣ်သံနီၤ. အဝဲကဲတ့ၢ်လီၤဝဲဒၣ်ကိးဘီလၢလၢအကပၤန့ၣ် အကဲဝဲဒၣ်နီၢ်ဝါအဝၤတဂၤဃီန့ၣ် အကိာ်ဘိနီၤ. အခိၣ်သၣ်ဃံဖျၢၣ်န့ၣ်မး ပှ့ၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ထီၣ်တၢ်ဝဲပှ့ၢ် အဝဲသ့ၣ်န့ၣ်ပျံၤထီၣ်တၢ်စုကနီၤခီၣ်ကနီၤတံၢ်ဒီး ဖဲန့ၣ်ဝံၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဒီးသဝီသးပှၢ်တဲဒၣ်ကဲနီၤ လဲၤဟံးလီၤက့ၤဝဲဒၣ်ပှၤကၠိတကျီအံၤနီၤ. ဖဲန့ၣ်ဝံၤပှၤလဲၤဟံးလီၤက့ၤဝဲဒၣ်နီၢ်ဝါကၠိတကျီန့ၣ်ဝံၤဒီး ပှၤက့ၤပာ်ဝဲဒၣ်လၢသီခါဖၠၣ်တဘျီဃီလီၤနီၤ. ဖဲန့ၣ်ဝံၤန့ၣ်နီၤ သီခါပၢ်န့ၣ်တဲဒၣ် အါ ဘၣ်ဒီးသီခါပၢ်န့ၣ် ဃ့ဘါထုကဖၣ်ဒ်သိးကရဲၣ်ကျဲၤက့ၤန့ၢ်ဝဲဒၣ်အထံမးနီၤ. ဘၣ်ဒီးသီခါပၢ်န့ၣ်တဲဝဲဒၣ်ကဲနီၤ တၢ်ပိာ်မုၣ်တဂၤအံၤဒီး အဝဲဒၣ်အသံဒီးအသံတဂၤန့ၣ် အသးတမုာ်ဘၣ်နီၤ. အဝဲအိၣ်ခိးဝဲဒၣ်တၢ်အဲၣ်တီနီၤ. အဃိန့ၣ် ဖဲလၢတၢ်အဲၣ်တီတဟဲက့ၤအဆၢကတီၢ်န့ၣ် အဝဲဒၣ်သူၣ်တမံၤသးတမံၤဝံၤ သူၣ်တဂ့ၤသးတဘှါဘှါဒီး အတၢ်ဟးမၤကမၣ်ဘၣ် မၤသံဘၣ်ဝဲဒၣ်ပှၤဒူဖိသဝီဖိအိၣ်နီၤ. ဘၣ်ဆၣ်နာ်က့ဒီး ဒ်လဲၣ်ဒ်လဲၣ်ဒီး ဖဲန့ၣ်ဝံၤဒီးသီခါန့ၣ်နီၤ သီခါရဲၣ်က့ၤန့ၢ်ဝဲဒၣ်အထံဂ့ၤဂ့ၤဝါဝါဒီး တၢ်အဲၣ်တီဒ်သိးလၢကက့ၤဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ယါန့ၣ်သ့နီၤ. ဖဲန့ၣ်ဝံၤန့ၣ်နီၤ သီခါရဲၣ်က့ၤန့ၢ်အထံဝံၤဘၣ်တၢ်တဲဝဲဒၣ်နီၤ တၢ်တဲဝဲဒၣ် မုၢ်ဟါလီၤန့ၣ်နီၤ မုၢ်ဟါလီၤဘၣ်ဒီး ပှၤတၢ်တနၤန့ၣ်ဒီး ထွံၣ်သ့ၣ်တဖၣ်န့ၣ် အိၣ်မးဘှံးယုၢ်လၢထွံၣ်တဒုမးတမီၤတၢ်ဘၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ် ဘၣ်ဒီးတကးဒံးဘၣ်န့ၣ်နီၤ ဟါလီၤခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤဒွဲၣ်အူအီၣ်က့ၤဝဲဒၣ်နီၢ်ဝါဟံၣ်နီၤ. ဘၣ်ဒီးတၢ်တဲဝဲဒၣ်မုၢ်နၤခီဒီး ပှၤဒူဖိသဝီဖိသ့ၣ်တဖၣ်န့ၣ် မံဒ့ၣ် တၢ်မနုၤမးတသီၣ်ထွံၣ်မးတမီၤဘၣ်နီၤ အဝဲသ့ၣ်န့ၣ် ဒ်သိးလၢ လဲၤမ့ၢ်မုၢ်မ့ၢ်ဝါထီၣ်သ့ၣ် အဝဲလဲၤလၢခုးလဲၤလၢသ့ၣ် လဲၤလၢခုးလဲၤလၢသ့ၣ် မ့ၢ်က့ၤစဲးခံသ့ၣ် ဒ်သိးတၢ်ကီတၢ်ခဲ တဘၣ်အဝဲသ့ၣ်လၢၤဘၣ်နီၤ တဒ်သိးဝဲဒၣ်လၢညါလၢၤဘၣ်နီၤ. အဃိန့ၣ်ဒီး တၢ်လၢပျၢၤယုၢ်ဒီး ကတၢၢ်ဝဲဒၣ်ဒ်လီၤနီၤ. တၢ်လၢပျၢၤယုၢ်ဒီး မ့ၢ်အမုာ်အတမုာ်ဧါဒီး သ့ၣ်ညါလီၤတံၢ်ဘၣ်နီၤ. ဒီးဒိးသန့ၤထီၣ်အသးလၢ ပှၤလၢဟဲဒိကနၣ်တၢ်ဖိသ့ၣ်တဖၣ်လီၤနီၤ. ဒီးလၢခံဘၣ်ဒီးဒူသဝီပူၤ ဒ်သိးလၢတၢ်တဂ့ၤတၢ်လၢၤဘၣ်ဘၣ်ဒီး တၢ်လၢပျၢၤယုၢ်ကတၢၢ်ဝဲဒၣ်ဒ်လီၤနီၤ. ဒီးယတဲအမ့ၢ်လီၤမုၢ်လီၤတဲာ်ဝံၤ အစူၤကွၢ်ပာ်န့ၣ် တၢ်စံးဘၣ်ကၢ်နီၤ. ဒီးတၢ်ဘျုးဖးဒိၣ်.